သးခုဒိၣ်မးနီၤ လၢန့ၣ်စံးထၢၣ်ဘၣ်လၢ တၢ်လီၢ်လၢ အိၣ်ဒီးအလၤကပီၤနီၤ. ပတဲကစၢ်ယွၤကလုၢ်ကထါ ပကဲကစၢ်ယွၤက့ၤပှၤန့ၣ် ကဲတၢ်လၤကပီၤဖးဒိၣ်ညါဒီပုၢ်ဝဲၢ်နီၤ. ပနီၣ်ဘၣ်က့ၤလၢ စီၤပ့းတရူး ဘၣ်တၢ်ဖျ့အီၤဒီးစ့ၢ်ကီး လၢတၢ်သးခုကစီၣ် ပှၤဖျ့အီၤ ပတဲတဲကစၢ်ခရံာ်အဂ့ၢ်လဲၣ်တဂီၢ် ပှၤဂၤ နမ့ၢ်တဲဒ်ပှၤကဖျ့နၤဒီး အဝဲဟးထီၣ် အနံၤမုၢ်လံၤမုၢ်လံၤနီၤ သးခုဒီးရၣ် တဲဝဲတၢ်တခါအံၤအိၣ်ဒီးလၤကပီၤ တချုးလၢယအဲၣ်ဒိးတဲတၢ်ဒံးဘၣ်န့ၣ်နီၤ ယအဲၣ်ဒိးတဲတၢ်ဂ့ၢ် တၢ်ဂ့ၢ်အိၣ်တခါဖိ ကနၣ်မုာ်နီၤဒီပုၢ်ဝဲၢ် သရၣ်အိၣ်တဂၤနီၤ တၢ်ဖိသရၣ်အိၣ်တဂၤ တၢ်ဖိသရၣ်တဂၤန့ၣ် ကတီၤဖးစၢ်မုၢ်နီၤလီၤနီၤ. အန့ၢ်ဘၣ်တဆၢကတီၤလၢကဘၣ်လဲၤတဲတၢ်လၢတၢ်လီၢ်တတီၤ ကတီၤဖးစၢ်မုၢ်နီၤ ဒ်သိးယကတီၤဖးစၢ်က့နီၤ ယမ့ၢ်န့ၢ်ဘၣ်တဆၢကတီၤဒီး ပှၤကိးဂၤဒဲးကတီၤလီၤ ယၤန့ၣ်ကဲယကတီၤမုၢ်နီၤက့လီၤနီၤ. လၢအလီၢ်န့ၣ် တၢ်ရ့ထီၣ်လၢကစၢ်ယွၤမ့ၢ်ဂ့ၤ တၢ်ကွၢ်လံာ်ကွၢ်လဲၢ်မ့ၢ်ဂ့ၤ သရၣ်ဂၤန့ၣ်န့ၣ်စ့ၢ်ကီးနီၤ တၢ်ဖိသရၣ်ဂၤန့ၣ် ကတီၤဖးဝဲကွၢ်လံာ်ကွၢ်လဲၢ်မုၢ်နီၤ တုၤလၢတၢ်ဆၢကတီၤဘၣ်လီၤ လဲၤထီၣ် တဲကစၢ်ယွၤလုၢ်ကထါ တဲဝဲလၢသူၣ်လၢသးလီၤနီၤ. တဲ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 ဝဲဒီး ကွၢ်ဝဲလၢတဖၣ်လၢ်န့ၣ် ပှၤဒီမါဝၤအိၣ်ခံဂၤ ပှၤအိၣ်ဒီဒူၣ်မး ဘၣ်ဆၣ်လၢအကျါန့ၣ်အိၣ်ခံဂၤ အဝၤတဂၤန့ၣ် မံခ့ရုရုရုနီၤ. မံခ့မံခ့လၢတဲဒၣ်ကွၢ်ဝဲ တဲဒၣ်စးတစၢၢ်ဆၢလဲၣ် တဲဝဲ ဟဲ နကိးကထၢၣ်က့ၤနဝၤတထံၣ်နီၤ မ့ၢ်ကနၣ်တဲဒၣ်တကဲနီၤ ဖိမုၣ်တဂၤန့ၣ်တဲဝဲဒ်လဲၣ် သရၣ်ဧၢ တဲဝဲ တမ့ၢ်သးဝၤတၢ်ကမၣ်ဘၣ် အတၢ်ကမၣ်န့ၣ်လၢနၤဟီန့ၣ် စံးတတဲလၢတၢ်လၢပှၤမံခ့န့ၣ် တဲဝဲ ဒီးဆၢမုၢ်လၢ်လၢတနံၤညါတမၤစၢ်ကန့ၣ်ဘၣ်နီၤ ဒီးပကကနၣ်စ့ၢ်ကီး ဒီးလံာ်စီဆှံမ့ၢ်ပကအိးထီၣ်စ့ၢ်ကီး ဒီးပကကွၢ်တံၢ်ကွၢ်ဆါက့ၤကစၢ်ယွၤလုၢ်ကထါ တဘျီတခီၣ် တၢ်လၢပတဲ တၢ်လၢပသ့ၣ်ညါ အတလီၤပလိာ်လီၤစၢ်ဘၣ်အိၣ် တၢ်လၢကစၢ်ယွၤလုၢ်ကထါန့ၣ် မ့ၢ်တၢ်လၢအယံၤအယီၣ်ဒိၣ်မး ဘၣ်ဆၣ်ပဃ့ကစၢ်ယွၤလုၢ်ကထါလၢအကဲတၢ်ခၢၣ်စးဒီးပအိးထီၣ် ပကွၢ်တံၢ်ကွၢ်ဆါက့ၤ ကစၢ်ယွၤတဲဒီးပှၤဒ်လဲၣ်ဒ်လဲၣ် တဂၤဒီးတဂၤ တၢ်တနံၤညါအံၤ ယအဲၣ်ဒိးတဲဘၣ်ဃးလၢတၢ်ဂ့ၢ်တခါလၢလိၣ်ဒိၣ်မး လၢပူၤကွံာ် တၢ်တလါညါမ့ၢ်ဒၣ်ဒူၣ်ဖိထၢဖိအလါလီၤနီၤ လၢပှၤတဲဒူၣ်ဖိထၢဖိအါဒိၣ်မး ဘၣ်ဆၣ်ယကွၢ်က့ၤ တၢ်အိၣ်သးလၢစိပူၤဒၣ် ဒီပုၢ်ဝဲၢ်အါဂၤနီၤ လဲၤတၢ်ဂ့ၤဒိၣ်မး ဘၣ်ဃးလၢဒူၣ်ဖိထၢဖိ ကွၢ်ဖိကွၢ်မါ ကွၢ်ဝါ ဖးကဲဝါနီၤ ပှၤတဲဝဲဒီဒူၣ်လံ ဘၣ်ဆၣ်တၢ်တနံၤညါအံၤနီၤ ယဃုတၢ်ဂ့ၢ်မိၢ်ပှၢ်လၢကဃၢတခါ တၢ်ဂ့ၢ်တခါအံၤန့ၣ် အကမၤစၢၤပှၤလၢတၢ်ခဲလၢာ်အဖီခိၣ်, မၤစၢၤပှၤလၢဘၣ်ဃးဒီးဒူၣ်ဖိထၢဖိစ့ၢ်ကီးနီၤ, မၤစၢၤပှၤလၢတၢ်ဒိၣ်ထီၣ်ထီထီၣ်လၢကစၢ်ယွၤကျဲကျိၤလၢတၢ်ခဲလၢာ်နီၤ, အအံၤမ့ၢ်ဒၣ် အခိၣ်တီမ့ၢ်ဒၣ် ဃံန့ၢ်ကစၢ်ယွၤအဘျုးအဖှိၣ်နီၤ, ဃံန့ၢ်ကစၢ်ယွၤအဘျုးအဖှိၣ်, တၢ်လၢဃံန့ၢ်ကစၢ်ယွၤအဘျုးအဖှိၣ်န့ၣ်နီၤ ပတၢ်သံကွၢ်ကအိၣ်ဘၣ်ဖုးလၢ ဒီးပဃံန့ၢ်လံဒီး ပစူၢ်က့ၤနာ်က့ၤကစၢ်ခရံာ်လံဒီးနီၤ ပအိၣ်လၢတၢ်ဘျုးတၢ်ဖှိၣ်အပူၤလံဒီး ပအိၣ်လၢ ကစၢ်ယွၤတၢ်အဲၣ်ပူၤလံဒီး ပဃံန့ၢ်ဝံၤလံဒီး မ့ၢ်စ့ၢ်ကီးတၢ်နီၤ, ဘၣ်ဆၣ်နီၤ ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါဒီပုၢ်ဝဲၢ်ဒ်တၢ်တဟါညါအံၤ, စးထီၣ်ဖဲပစူၢ်က့ၤနာ်က့ၤကစၢ်ခရံာ် ပအိၣ်လၢတၢ်ဘျုးတၢ်ဖှိၣ်အပူၤလီၤန့ၣ်နီၤ ပတၢ်လဲၤခါဆူညါ တပတီၢ်ဒီးတပတီၢ်န့ၣ် ပဘၣ်ဃုထၢစ့ၢ်ကီး ပကဘၣ်ဃံန့ၢ်စ့ၢ်ကီးတနံၤဒီးတနံၤနီၤ, ပကွၢ်က့ၤနီၤ အံၣ်စီၤဒးလၢစဝီအံၤဒ့ၣ်နီၤ ဒီပုၢ်ဝဲၢ် လၢကစၢ်ခရံာ်တ့လၢတၢ်နံၤ 6000 လၢအပူၤကွံာ်န့ၣ် နီၢ်အံၣ်စီၤဒးန့ၣ် တချုးလၢကစၢ်ယွၤတ့အီၤဒံးဘၣ်န့ၣ် ကစၢ်ယွၤတ့လီၤတၢ်ခဲလၢာ်လၢလၢာ်ပှဲၤပှဲၤ အံၤမ့ၢ်ဒၣ်တၢ်ဘျုးတၢ်ဖှိၣ် လၢနီၢ်အံၣ်စီၤဒးအဂီၢ် ဒ်သိးကဆူၣ်ထီၣ်စးထီၣ် ခုၣ်ထီၣ်ဖိလံၤသ့ၣ်တဖၣ်အါထီၣ်ဂီၢ်ထီၣ် န့ၢ်ပၢဘၣ်တၢ်, ဘၣ်ဆၣ်အတၢ်ဃုထၢန့ၣ်အိၣ်စ့ၢ်ကီးနီၤ လၢကစၢ်ယွၤဖးလီၤ စ့ၢ်တၢ်သ့ၣ်ညါတၢ်ဂ့ၤတၢ်အၢတထူၣ်, ဒီး စ့ၢ်တၢ်မူတထူၣ် ဘၣ်ဆၣ်ပသ့ၣ်ညါအံၤကိးနီၢ်ဂၤဒဲး အတၢ်ဃုထၢလၢဃုထၢဝဲလၢစ့ၢ်တၢ်သ့ၣ်ညါ တၢ်အၢတၢ်ဂ့ၤတထူၣ်န့ၣ်နီၤ, အဃိန့ၣ် တၢ်ဒဲးဘးဟဲဃီနုာ်လၢဟီၣ်ခိၣ်, ပစံးဘျုးက့ၤကစၢ်ယွၤနီၤ လၢကစၢ်ခရံာ်ဟဲလီၤ ဟ့ၣ်လီၤက့ၤပှၤ တၢ်ဘျုးတၢ်ဖှိၣ်လၢကစၢ်ယွၤအတၢ်တိာ်တၢ်ဖျဲးလၢတၢတခါန့ၣ် အဃိန့ၣ်နီၤ ယအဲၣ်ဒိးတဲတနံၤဒီးတနံၤ ပကဘၣ်ဃုထၢစ့ၢ်ကီး ဃုထၢလၢဃံန့ၢ်ကစၢ်ယွၤအဘျုးအဖှိၣ်နီၤ လၢပကလဲၤတၢ်တနံၤဒီးတနံၤ တၢ်တခါလိၣ်ဒိၣ်မးဒီပုၢ်ဝဲၢ် လိၣ်ဒိၣ်ဖးဒိၣ်ညါလၢပကလဲၤလၢကစၢ်ယွၤအဘျုးအဖှိၣ်တခါ တၢ်ဂ့ၢ်လၢယကတဲန့ၣ်နီၤ ဃံန့ၢ်ယွၤအဘျုးအဖှိၣ် ဒီး တၢတထံၣ်န့ၣ် တၢ်ဘျုးတၢ်ဖှိၣ်အခီပညီ 10 ပၠးမံးနံး 20 ကဲဖိနီၤ, ဒီးခံန့ၣ်နီၤ ဘၣ်မနုၤလၢပကဘၣ်ဃံန့ၢ်တၢ်ဘျုးတၢ်ဖှိၣ်လဲၣ်. သၢန့ၣ်နီၤ တၢ်ဃံန့ၢ်ယွၤအဘျုးအဖှိၣ်ခါအံၤမ့ၢ်တၢ်မနုၤလဲၣ်. ဒီးလၢကတၢၢ်တထံၣ်န့ၣ်နီၤ ဒီးပကဃံန့ၢ်ယွၤအဘျုးအဖှိၣ်ခါအံၤဒ်လဲၣ်. ဒ်လဲၣ်ပကဃံန့ၢ်ယွၤအဘျုးအဖှိၣ်တနံၤဒီးတနံၤ, အအံၤတၢ်ဂ့ၢ်လၢယကတဲတဟါညါအံၤ ဘၣ်ဆၣ်တချုးလၢယတဲတၢ်ဂ့ၢ်ခါဒ်န့ၣ် ဒီပုၢ်ဝဲၢ်နီၤ တၢ်ဆၢကတီၢ်ခံနံၤအံၤနီၤ ဒီပုၢ်ဝဲၢ်နီၤ ဘၣ်ဃးဒီးတၢ်ဘျုးတၢ်ဖှိၣ်တခါအံၤန့ၣ်နီၤ ပနၢ်ဟူဘၣ်အါဒိၣ်မးစ့ၢ်ကီး, ဒီးတကးဒံးဘၣ် ပနၢ်ဟူဘၣ် ပနၢ်တၢ်ဖိခရံာ်အတၢ်အိၣ်ဖှိၣ်အိၣ်စ့ၢ်ကီးနီၤ လၢပနၢ်ဟူဘၣ်လၢ တၢ်ဘျုးတၢ်ဖှိၣ်တခါအံၤန့ၣ် ပဘၣ်ပလီၢ်က့ၤနီၤ ခီဖျိလဲၣ် ခီဖျိလၢ တၢ်စံးကွၢ်ဝဲအမျိုးမျိုးနီၤ ဘၣ်ဆၣ်ယဖးက့ၤတၢ်စံးကွၢ်အိၣ်သၢထံၣ် ဒီးယကစဲပၠးဖဲ 20 ကဲ, တၢ်တိာ်တၢ်မုၢ်လၢ်ဃီန့ၣ် ဒ်သိးပကအိၣ်ဒီးတၢ်ပလီၢ်လီၤဆီ လၢဘၣ်ဃးဒီးတၢ်ဘျုးတၢ်ဖှိၣ်တခါအံၤ, ဒ်သိးပတၢ်ဆိကမိၣ် ပတၢ်နာ်မ့ၢ်ဂ့ၤ, ပတၢ်ဖးဆူၣ်ဘၣ်ဆါမ့ၢ်ဂ့ၤနီၤ, သုတထုးလီၤတၢ်ဘျုးတၢ်ဖှိၣ်တခါတဂ့ၤ. မ့မ့ၢ်တခီန့ၣ် ပကသ့ၣ်ညါလၢတၢ်ဘျုးတၢ်ဖှိၣ်တခါအံၤ မ့ၢ်ဒၣ်တၢ်တခါလၢအိၣ်ဒီးအစိကမီၤ, အိၣ်ဒီးအလုၢ်အပှ့ၤနီၤ, ဒ်သိးတၢ်ဆါဝံၤ ပကၠီစရၤအ့လးအုၣ်ခီန့ၣ် အ့မၤနူၤအ့လးနီၤ, ကစၢ်ယွၤအိၣ်ဒီးပှၤ, အအံၤကစၢ်ယွၤဟဲလီၤဟ့ၣ်လီၤပှၤတၢ်ဘျုးတၢ်ဖှိၣ်နီၤ, အိၣ်ဒီးပှၤ, အအိၣ်ဒီးပှၤခဲအံၤခီပညီ ယွၤစီဆှံအိၣ်ဒီးပှၤ, အကဲတၢ်စိတကမီၤနီၤ, ကဲယွၤဂံၢ်ဘါ, အကဲတၢ်ဆိၣ်ဂ့ၤဖးဒိၣ်ညါ လၢပတၢ်လဲၤဒီးတနံၤတနံၤ. အဃိန့ၣ်နီၤ တၢ်စံးကွၢ်ဝဲ အအိၣ်စ့ၢ်ကီးလၢပှၤလၢတနၢ်ပၢၢ်ဒံးဘၣ်မ့ၢ်ဂ့ၤနီၤ, လၢတၢ်ဂ့ၢ်တခါအံၤန့ၣ် တၢ်စံးကွၢ်ဝဲ နီၤ, တၢ်ဘျုးတၢ်ဖှိၣ်န့ၣ် စိာ်လိပှၤဒ်သိးလၢပကကၢၣ်နီၤ, စိာ်လိပှၤဒ်သိးလၢပသုတမၤတၢ်နီတမံၤလၢၤတဂ့ၤနီၤ, ဒီးတၢ်စံးကွၢ် တၢ်ကတိၤအိၣ်စ့ၢ်ကီးနီၤ, ပှၤလၢအိၣ်လၢတၢ်ဘျုးတၢ်ဖှိၣ်ပူၤဒီးတမၤတၢ်နီတမံၤလၢၤနီၤ, အိၣ်မူခီပညီ สบายสบาย ယိၤတဲဝဲ, ခီဖျိလၢကစၢ်ခရံာ်မၤဝံၤလံကၠီလံဒီးနီၤ, တၢ်စံးကွၢ်ကအိၣ်ဘၣ်ဖုက့န့ၣ်က့နီၤ. ယအဲၣ်ဒိးစံးပၠးဖံဆံးကဲဖိနီၤ, ပနၢ်ပၢၢ်လံ ပကဟ့ၣ်ဂံၢ်ဟ့ၣ်ဘါလိာ်သးဒီး လၢပတၢ်လဲၤခါဆူညါ ခီဖျိလၢအလိၣ်ဒိၣ်မး, တၢ်စံးကွၢ်သ့ၣ်တဖၣ်နီၤ, တၢ်ထံၣ်သ့ၣ်တဖၣ်န့ၣ် တမ့ၢ်အမ့ၢ်အတီနီတစဲးဘၣ်ဒီပုၢ်ဝဲၢ်. မ့မ့ၢ်တခီန့ၣ်နီၤ, တၢ်ဘျုးတၢ်ဖှိၣ်တခါအံၤန့ၣ်နီၤ, အမၤစၢၤပှၤဒီးဃီနီၤ, လၢပကယိၤကိးလၢရီရိၣ်, တၢ်လၢရီရိၣ်န့ၣ် စူၢ်ကိၢ်သးဝး ကဲဝဲထီဘိလၢမၤယွၤတၢ်, အိၣ်ဒီးတၢ်ခုမၤယွၤတၢ်စ့ၢ်ကီး, တၢ်ဘျုးတၢ်ဖှိၣ်တခါအံၤ တမ့ၢ်ဟ့ၣ်ပှၤလၢပကကၢၣ်ထီၣ်ဘၣ်, တမ့ၢ်ဟ့ၣ်ပှၤလၢပတမၤတၢ်နီတမံၤလၢၤဘၣ်, တမ့ၢ်ဘၣ်. ဘၣ်ဆၣ် ဒ်သိးပတဲန့ၣ်နီၤ, ပှၤအိၣ်ဝဲစ့ၢ်ကီးနီၤ လၢတနၢ်ပၢၢ်ဒံးဘၣ်, ခီပညီ ကစၢ်ခရံာ်မၤဝံၤလံ တလိၣ်ဟ့ၣ်လၢၤဘၣ်, တလိၣ်မၤလၢၤဘၣ်, တလိၣ်ရ့လိာ်သးလၢၤဘၣ်, အအိၣ်စ့ၢ်ကီးနီၤ, တခါန့ၣ်တဖျးဟံၣ်လံ. အဃိန့ၣ် ယအဲၣ်ဒိးစံးပၠးဖံ, မ့မ့ၢ်တခီန့ၣ် ယအဲၣ်ဒိးတဲန့ၣ်နီၤ, တၢ်ဘျုးတၢ်ဖှိၣ်တခါအံၤန့ၣ်နီၤ, ပမၤ တၢ်လၢပဘၣ်မၤသ့ၣ်တဖၣ်န့ၣ် ပမၤမ့ၢ် တမ့ၢ်လၢပဂံၢ်ပဘါလၢၤဘၣ်, မ့ၢ်တခီန့ၣ် ကစၢ်ယွၤဂံၢ်ဘါနီၤ, တၢ်ဟ့ၣ်တၢ်ထံဆဲးပူမ့ၢ်ဂ့ၤ, တၢ်ထုကဖၣ်တၢ်ရ့လိာ်သးလၢကစၢ်ယွၤမ့ၢ်ဂ့ၤ, တၢ်အဲၣ်ဒီပုၢ်ဝဲၢ်မ့ၢ်ဂ့ၤ, တၢ်အဲၣ်ကစၢ်ယွၤမ့ၢ်ဂ့ၤ, တုၤဒၣ်လဲာ်လၢအဲၣ်ဒုၣ်ဒါ ပအဲၣ်စ့နီၤ, ခီဖျိလၢ တၢ်ဘျုးတၢ်ဖှိၣ်တခါအံၤလၢမ့ၢ်ဒၣ်ကစၢ်ယွၤအဂံၢ်အဘါတခါအံၤဒီပုၢ်ဝဲၢ်, ဟါလ့လူယၤ, အိၣ်ဒီးစိကမီၤဒီပုၢ်ဝဲၢ်နီၤ, ပကွၢ်က့ၤအဒိစီၤပီလူး 1 ကရံၣ်သူး ဆၢဒိၣ် 15 ဆၢဖိ 10 နီၤ, စီၤပီလူးကစၢ်စံးဝဲဒၣ်, ခီဖျိလၢယွၤအဘျုးအဖှိၣ်န့ၣ် ယမ့ၢ်ပှၤဒ်အံၤနီၤ, ယမၤတၢ်အါန့ၢ်သု. ပကွၢ်က့ၤအတၢ်အိၣ်မူ ပမ့ၢ်မၤလိအဂ့ၢ်အကျိၤန့ၣ် ဒီပုၢ်ဝဲၢ် ပသ့ၣ်ညါကိးနီၢ်ဂၤဒဲးလီၤ. မၤ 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 မၤဝဲ မၤဝဲတုၤလၢပှၤမၤသံလီၤနီၤ. ခီပညီ ဟ့ၣ်လီၤသးလၢလၢဆ့ဆ့အံၤနီၤ, နတထံၣ်လၢစီၤပီလူးတဂၤတၢ်ကၢၣ်တၢ်ကျူအိၣ်ဘၣ်နီၤ လၢမၤယွၤတၢ်, ဒီးနတထံၣ်စ့ၢ်ကီးဘၣ်နီၤ လၢအတမၤတၢ်နီတမံၤလၢၤဘၣ် တမ့ၢ်ဘၣ်နီၤ. မ့မ့ၢ်တခီန့ၣ် အိၣ်ဒီးတၢ်စူၢ်ကိၢ်သးဝးထီဘိ, ခီဖျိလၢအလဲၤလဲၤလၢကစၢ်ယွၤအဘျုးအဖှိၣ်နီၤ, ပကွၢ်က့ၤဆူမဲာ်ညါတဲဝဲဒ်လဲၣ်, စးမၤတၢ်ထဲလၢာ်ကဲထီၣ်လိၣ်ထီၣ်န့ၣ်နီၤ, တမ့ၢ်လၢစးဘၣ်နီၤ, ခီဖျိလၢယွၤအဘျုးအဖှိၣ် အအံၤနီၤ, ပတၢ်နာ် ပတၢ်ဆၢထၢၣ်ကဘၣ်အိၣ်ကဲယဲနီၤ, တၢ်ဘျုးတၢ်ဖှိၣ်တခါန့ၣ် ဟ့ၣ်ပှၤဒ်သိးပကကိၢ်နီၤ, တမ့ၢ်ကိၢ်တၢ်ဂီၤတၢ်ဝီ, မ့မ့ၢ်ဒီးစူၢ်ကိၢ်သးဝးလၢကစၢ်ယွၤတၢ်ဖံးတၢ်မၤနီၤ, ဒ်သိးပဒီပုၢ်ဝဲၢ်နုာ်လီၤလၢစုဘိန့ၣ်, တၢ်ဆၢကတီၢ်ကဘၣ်လံနီၤ, ကနုာ်လီၤ ကထံၣ်ပှၤအုၣ်သးအါဒိၣ်မးနီၤ, တနံၤနုာ်လီၤစုဘိဘၣ်ဒီး အိၣ်တမုာ်လဲၣ်လဲၣ် အဲၣ်ဒိးနုာ်လီၤဒီး အအံၤအကဲကစၢ်ယွၤဂံၢ်ဘါတခါဒီပုၢ်ဝဲၢ် အအံၤနီၤ အကဲတၢ်ပနီၣ်တခါလၢယွၤအဘျုးအဖှိၣ်ဒီပုၢ်ဝဲၢ် လၢအမၤတၢ်လၢနပူၤ, ဟါလ့လူယၤ, စံးဘျုးကစၢ်ယွၤနီၤ. ဒီးပကွၢ်က့ၤတၢ်စံးကွၢ်ခံထံၣ်တထံၣ်နီၤ, ပနၢ်ဟူဘၣ်စ့ၢ်ကီးနီၤ, ယကစၢ်နၢ်ဟူဘၣ်စ့ၢ်ကီးတဲဝဲ, တၢ်ဘျုးတၢ်ဖှိၣ်တခါအံၤ ပဘၣ်ပလီၢ်ယိာ်နီၤ, ပတဲတၢ်ဘျုးတၢ်ဖှိၣ်တခါအံၤ ခီဖျိလဲၣ် ခီဖျိလၢတဲဝဲနမၤတၢ်က့ၤတၢ်ဒဲးဘးန့ၣ် တဘၣ်နီတမံၤလၢၤဒီးနီၤ, ခီဖျိလၢကစၢ်ခရံာ်အသွံၣ်အိၣ်ဝဲထီဘိလံ. ယဒ့ခွါအိၣ်တဂၤနီၤ အိၣ်လၢ USR န့ၣ် အဟဲအိၣ်ယၤလၢညါတဘျီ, တဲဝဲ ကၠီ နအိၣ်တၢ်ဘျုးတၢ်ဖှိၣ်ဖဲလဲၣ်တခါလဲၣ် ဖဲလဲၣ်တခွဲးလဲၣ် တဲဝဲ, ဟ့ တၢ်ဘျုးတၢ်ဖှိၣ်အိၣ်ဒီးခွဲးယီၤဆိစါ, အအိၣ်စ့ၢ်ကီးက့ၤနီၤ, မုၢ်ဆါတနံၤညါ ပစိာ်လိဝဲကန့ၣ်အိၣ်နီၤ, တၢ်ဘျုးတၢ်ဖှိၣ်န့ၣ်နီၤ နမ့ၢ်အိၣ်လၢတၢ်ဘျုးတၢ်ဖှိၣ်လၢနမၤတၢ်ဒဲးဘးန့ၣ်က့ တဘၣ်နီတမံၤလၢၤ ကစၢ်ခရံာ်အသွံၣ်အိၣ်ဝဲထီဘိ, ဘၣ်ဆၣ်တၢ်မ့ၢ်တၢ်တီခီန့ၣ် လံာ်စီဆှံတစိာ်လိပှၤကန့ၣ်တဘၣ်ဒီပုၢ်ဝဲၢ် တစိာ်လိပှၤလၢမၤတၢ်ဒဲးဘးနီတစဲးဘၣ်, မ့ၢ်တခီန့ၣ် တၢ်ဘျုးတၢ်ဖှိၣ်တခါအံၤ အဝဲမၤစၢၤပှၤတခီ လၢပဟးဆှဲးတၢ်ဒဲးဘး, လၢပအိၣ်ဒီးတၢ်မၤနၢၤလၢတၢ်ဒဲးဘးနီၤ, ကစၢ်လံာ်ကထါတဲဝဲဒၣ်, တၢ်ဒဲးဘးအိၣ်နာ်က့ဆံးအါနာ်က့ဆံးအါလဲၣ်န့ၣ် တၢ်ဘျုးတၢ်ဖှိၣ်ဒိးနဟံၣ်တၢ်ဒဲးဘးခါန့ၣ်ဒၣ်, အခီပညီတၢ်စိတကမီၤ လၢယွၤအဘျုးအဖှိၣ်တခါန့ၣ် အိၣ်ဒီးပှၤမၤစၢၤပှၤနီၤ, အဃိန့ၣ် clear မုၢ်နီၤလီၤနီၤ, တၢ်ဘျုးတၢ်ဖှိၣ်န့ၣ် တစိာ်လိပှၤလၢမၤတၢ်ဒဲးဘးဘၣ်, မ့မ့ၢ်တခီန့ၣ် မၤစၢၤပှၤလၢပအိၣ်ဒီးတၢ်မၤနၢၤလၢတၢ်ဒဲးဘး, လီၤသးခုဒိၣ်မးဒီပုၢ်ဝဲၢ် ဟါလ့လူယၤ, ဒီးလၢကတၢၢ်တထံၣ်နီၤ အနီၢ်ကီၢ်အိၣ်တဘျုးထံၣ်ညါ ဘၣ်ဆၣ်ယဃ့န့ၢ်တၢ်ဆၢထံၣ်, တဲဝဲနီၤ တၢ်စံးကွၢ်စ့ၢ်ကီး, ပှၤလၢစိာ်လိတၢ်ဘျုးတၢ်ဖှိၣ်န့ၣ် တဲဝဲအတဲတၢ်ဘျုးတၢ်ဖှိၣ်န့ၣ် အတ serious နီၤ, serious န့ၣ် ပှၤကညီန့ၣ် ကိးဒ်လဲၣ်နီၤ တဲတဘၣ်လၢယဘၣ်, ခီပညီ အတဖးဆူၣ်ဖးဆး, အတဟ့ၣ်ဝဲအလုၢ်အပှ့ၤလၢတၢ်ပီၢ်ယၢ်လီၤသးဘၣ် တဲဝဲ, တစိၤလိဘၣ်ဃးဒီးတၢ်ပီၢ်ယၢ်အါအါဘၣ်, ပှၤလၢအတဲတၢ်ဘျုးတၢ်ဖှိၣ်န့ၣ်, အတမ့ၢ်ဘၣ်ဒီပုၢ်ဝဲၢ်နီၤ, မ့မ့ၢ်တခီန့ၣ် တၢ်ဘျုးတၢ်ဖှိၣ်တခါအံၤလီၤ မၤစၢၤပှၤစ့ၢ်ကီးလၢတၢ်ပီၢ်ယၢ်, ဘၣ်ဆၣ်ပမ့ၢ်တဲတၢ်ပီၢ်ယၢ်န့ၣ်ဒီပုၢ်ဝဲၢ် အါဘျီပဆိကမိၣ်လီၤ, လၢပကစၢ်တလဲၤခီဖျိမ့ၢ်ဂ့ၤ, လၢပတၢ်ဒိၣ်ထီၣ်မ့ၢ်ဂ့ၤနီၤ, ပမ့ၢ်မၤဘၣ်တၢ်ကမၣ်တခါန့ၣ်နီၤ ဒီပုၢ်ဝဲၢ် တဘျီတခီၣ်န့ၣ် ပစူၢ်တမုာ်လၢ စးတမုာ်လၢနီၤ, ယဆိကမိၣ်လၢအကဲထီၣ်ဒီးပှၤကိးနီၢ်ဂၤဒဲးလီၤ လၢပူၤပံန့ၣ်, လၢပတၢ်လဲၤခီဖျိလၢပဒိၣ်ထီၣ်စီစီလၢညါ ဒိၣ်ထီၣ်စီစီလၢနီၤစးတပၤနီၤ, တမ့ၢ်လၢနီၢ်ခိတပၤဘၣ်, ခီပညီ ပမၤတၢ်ကမၣ်ဝံၤန့ၣ် ပစူၢ်တမုာ်စးတမုာ်လၢၤဘၣ် နလီၤန့ၣ် ပဃ့ဝံသးစူၤကစၢ်ယွၤ, ပဃ့ဝံသးစူၤကစၢ်ယွၤ, မၢကစၢ်ယွၤပျၢ်ပတၢ်ကမၣ်, အံၤပထံၣ်လၢကဲပပီၢ်ယၢ်လီၤစးလံ, အမ့ၢ်စ့ၢ်ကီးနီၤ ကဲတၢ်ပီၢ်ယၢ်လီၤစးအက့ၢ်အဂီၤတခါဒီပုၢ်ဝဲၢ်, ဘၣ်ဆၣ်အတကတၢၢ်ဖဲဘၣ်, တၢ်ပီၢ်ယၢ်လီၤစးနီၢ်နီၢ်န့ၣ် အတမ့ၢ်ကဲအံၤဘၣ်နီၤ, တၢ်ပီၢ်ယၢ်စးနီၢ်နီၢ်န့ၣ် ကဘၣ်မ့ၢ်တၢ်လၢအဆီတလဲ, နဆီတလဲဟံၣ်နတၢ်စူၢ်တၢ်နာ် လၢနမ့ၢ်တၢ်မနုၤလဲၣ်လၢခရံာ်ပူၤ, နမ့ၢ်ပှၤအတီအလိၤ, နမ့ၢ်ပှၤအစီအဆှံ, နမ့ၢ်ပှၤလၢကစၢ်ယွၤအဲၣ်အီၤ, နမ့ၢ်ပှၤလၢကစၢ်ယွၤပျၢ်နတၢ်ကမၣ်, အအံၤတၢ်မ့ၢ်တၢ်တီနီၤ လၢတၢ်ပီၢ်ယၢ်လီၤစးနီၢ်နီၢ်တခါအံၤ, ပတဲဝဲတၢ်ဒိ, ပမ့ၢ်တဆံးထၢၣ်လၢတၢ်နာ်ကဲဘၣ်နီၤ, ပမ့ၢ်မၤတၢ်ကမၣ်, ပမ့ၢ်လဲၤတနံၤဒီးတနံၤ ပမၤဘၣ်တၢ်ကမၣ်လၢခီၣ်တဖျးမ့ၢ်ဂ့ၤ, လၢတၢ်ဖးဆူၣ်ဖးဆါမ့ၢ်ဂ့ၤ, ဖးဆူၣ်ဖးဆါမ့ၢ်ဂ့ၤ ပတဲဝဲတၢ်ဒိ နမ့ၢ်ပီၢ်ယၢ်လီၤစး, နမ့ၢ်အိၣ်ထဲနဆါဟးဂီၤဒီး နဃ့က့ၤကစၢ်ယွၤပျၢ်နၤ လၢကစၢ်ခရံာ်အသွံၣ်စီဆှံစ့ၢ်ကီးဟ့ၣ်နၤ, ဒီးကစၢ်ယွၤပျၢ်နတၢ်ကမၣ်, အမ့ၢ်အိၣ်တုၤန့ၣ်လီၤန့ၣ် တယံာ်ဘၣ်နမၤဘၣ်ဒီးဒီပုၢ်ဝဲၢ်, တၢ်လၢတကဲတၢ်ဂံၢ်စၢ်ဘါစၢ်သ့ၣ်တဖၣ်န့ၣ်, တၢ်လၢကဲတၢ်ဂံၢ်စၢ်ဘါစၢ် တဂၤဒီးတဂၤတလီၤဂာ်လီၤစၢ်ဘၣ်, ဘၣ်ဆၣ်နီၤ, လံာ်စီဆှံတဲန့ၣ် အတမ့ၢ်တၢ်ပီၢ်ယၢ်လီၤစးနီၢ်နီၢ်, မ့မ့ၢ်ဃီတၢ်ပီၢ်ယၢ်လီၤစးနီၢ်နီၢ်တခါ တၢ်ဆီတလဲဟံၣ်တၢ်နာ် လၢနမ့ၢ်တၢ်မနုၤလဲၣ်လၢခရံာ်ပူၤ, အအံၤနီၤ နမ့ၢ်တၢ်မနုၤလဲၣ်လၢခရံာ်ပူၤတခါန့ၣ် အခီပညီလဲၣ် အခီပညီနီၤ, ပဆံးထၢၣ်လၢတၢ်ဘျုးတၢ်ဖှိၣ်စ့ၢ်ကီး အကဲတၢ်ဘျုးတၢ်ဖှိၣ်လီၤနီၤ, အကဲယွၤအဘျုးအဖှိၣ် အကဲယွၤအစိကမီၤ လၢအမၤစၢၤက့ၤပှၤ လၢပမ့ၢ်ပှၤအတီအလိၤတခါအံၤ, ဟါလ့လူယၤ, အအံၤနီၤ တၢ်ဆၢထံၣ် လၢယအဲၣ်ဒိးတဲတစဲးဖိနီၤ လၢတချုးလၢတဲတၢ်ဂ့ၢ်မိၢ်ပှၢ်ဒံးဘၣ် ဒ်သိးပကအိၣ်ဒီးစးထီဘိနီၤ, ပစုတထံၣ် တၢ်ဘျုးတၢ်ဖှိၣ်တခါ ကဲအဲၣ်တၢ်တခါ တၢ်ဘျုးတၢ်ဖှိၣ်လီၤနီၤ, မ့ၢ်တမ့ၢ်ကန့ၣ်တဂ့ၤ, မ့မ့ၢ်တခီဒီး ကဲတၢ်တခါလၢအိၣ်ဒီးလုၢ်ပှ့ၤ အိၣ်ဒီးစိကမီၤ, အိၣ်ဒီးတၢ်တခါလၢ အမၤစၢၤပှၤစ့လၢတၢ်ခဲလၢာ်နီၤ, မ့ၢ်တဲလၢလဲၣ် တၢ်ဘျုးတၢ်ဖှိၣ်တခါ ကဲတၢ်မနုၤလဲၣ်, မ့ၢ်ဝဲဒၣ်ကစၢ်ခရံာ်အနီၢ်ကစၢ်န့ၣ်လီၤ ဒီပုၢ်ဝဲၢ်, ယအဲၣ်ဒိးစဲးပၠးက့ၤ ဆူမဲာ်ညါနီၤ, တၢ်ဘျုးတၢ်ဖှိၣ်အခီပညီဒ်လဲၣ်နီၤ, စးထီၣ်လၢပစူၢ်က့ၤနာ်က့ၤကစၢ်ခရံာ်န့ၣ်နီၤ ပဒိးန့ၢ်ဘၣ်တၢ်ပူၤဖျဲး လၢနီၢ်သးအကလၤတပၤအံၤ, မ့ၢ်တဲလိၤလိၤန့ၣ် ပမ့ၢ်ဆံးန့ၣ် ပကဲထီၣ်ဘၣ်လၢမူခိၣ်, ဒီးတၢ်ပူၤဖျဲးလၢနီၢ်သးအကလၤတခါ တကးဒံးဘၣ် တၢ်ပူၤဖျဲးလၢနီၢ်ခိအိၣ်စ့ၢ်ကီးနီၤ, လၢတၢ်ဆူးတၢ်ဆါသ့ၣ်တဖၣ်တဘၣ်ဃးပှၤလၢၤဘၣ်, မ့မ့ၢ်တခီန့ၣ် ကစၢ်ယွၤဟ့ၣ်က့ၤပှၤတၢ်အိၣ်ဆူၣ်အိၣ်ချ့, ဒီးတကးဒံးဘၣ် တၢ်ဖှီၣ်တၢ်ယာ်သ့ၣ်တဖၣ်န့ၣ် တဘၣ်ဃးဒီးပှၤ, မ့မ့ၢ်တခီန့ၣ် ကစၢ်ယွၤဟ့ၣ်က့ၤပှၤတၢ်လၢတၢ်ပှဲၤလၢကစၢ်ခရံာ်, ကစၢ်ခရံာ်ကလုၢ်ကထါတဲဝဲဒၣ်, ကစၢ်ခရံာ်မ့ၢ်ပှၤအထူးအတီၤ ဟဲလီၤတူၢ်ဖှီၣ်တီၢ်ယာ်စး ဒ်သိးပကဒိးန့ၢ်ဘၣ်က့ၤ တၢ်ထူးတၢ်တီၤ, တၢ်ထူးတၢ်တီၤတခါအံၤ ကစၢ်ယွၤအဲၣ်ဒိးဟ့ၣ်ပှၤ တၢ်အီၣ်လၢလၢပှဲၤပှဲၤ, လၢလၢပှဲၤပှဲၤလၢမၤစၢၤပှၤကညီစ့, တမ့ၢ်လၢကအိၣ်ညါကဲစ့ၢ်ထ့ဖးဒိၣ်တမ့ၢ်ကန့ၣ်ယဘၣ်, မ့မ့ၢ်တခီန့ၣ် အိၣ်လၢလၢပှဲၤပှဲၤဒီးမၤစၢၤဒီးပှၤကညီစ့, မၤကစၢ်ယွၤတၢ်ဖံးတၢ်မၤစ့, ပကိးလၢတၢ်လၢတၢ်ပှဲၤ, အအံၤတၢ်ဘျုးတၢ်ဖှိၣ်နီၤ, တၢ်ခဲလၢာ်ခဲဆ့န့ၣ်နီၤ, တၢ်အိၣ်ဆူၣ်အိၣ်ချ့ဃီန့ၣ် ပဒိးန့ၢ်ဘၣ်, ပဒိးန့ၢ်ဘၣ်လၢ spirit ပၤန့ၣ် နီၢ်ခိစ့ၢ်ကီး ပဒိးန့ၢ်ဘၣ်စ့ၢ်ကီးလံ ဒီးအိၣ်လၢပဃ့န့ၣ်လီၤ. အအံၤနီၤ တၢ်ဘျုးတၢ်ဖှိၣ်တကးဒံးဘၣ် တမ့ၢ်ထဲအံၤဒံးဘၣ်နီၤ, မ့မ့ၢ်တဲတၢ်ဘျုးတၢ်ဖှိၣ်န့ၣ် ဒ်သိးတဲမ့ၢ်ဃီန့ၣ် ပကွၢ်က့ၤလံာ်အ့းဖ့းစူးအဆၢဒိၣ် 6 အဆၢဖိ 10 နီၤ, ကစၢ်ယွၤတဲဝဲနီၤ, ကစၢ်ယွၤကလုၢ်ကထါတဲဝဲ မၢပစီဒီးစုအဃၢဃီၣ်, တချုးလၢမၢပစီဒီးစုအဃၢဃီၣ်ဒံးဘၣ်နီၤ ဒီပုၢ်ဝဲၢ်, ယွၤကလုၢ်ကထါတဲဝဲ မ်ပဂံၢ်ဆူၣ်ဘါဆူၣ်ထီၣ်လၢ ယွၤအစိကမီၤ ฮาเลลูยา နီၤ, ယိၤတဲဝဲ จงเข้มแข็งในกำลังของพระเจ้า နီၤ, မၢပဂံၢ်ဆူၣ်ဘါဆူၣ်ထီၣ်လၢယွၤအစိကမီၤ, အတမ့ၢ်လၢမ်ပဂံၢ်ဆူၣ်ဘါဆူၣ်ထီၣ်လၢနကစၢ်ဂံၢ်ဘါ တမ့ၢ်ကန့ၣ်ဘၣ်နီၤ, ဂံၢ်ဆူၣ်ဘါဆူၣ်ထီၣ်လၢသရၣ်ကန့ၣ်အဂံၢ်ဘါတမ့ၢ်ဘၣ်, မ့မ့ၢ်တခီန့ၣ် ဂံၢ်ဆူၣ်ဘါဆူၣ်ထီၣ်လၢယွၤအစိကမီၤ, အအံၤအခီပညီ ပဒိးန့ၢ်ဘၣ်, ပအိၣ်ဒီးတၢ်ကထဲးကတီၤလၢယွၤအဂံၢ်အဘါတခါဒီပုၢ်ဝဲၢ်, ယွၤအဂံၢ်အဘါန့ၣ် ပသ့ၣ်ညါလီၤ အမၤတၢ်စ့ခဲလၢာ်, အဂံၢ်ဆူၣ်ဘါဆူၣ်, လီၤဘှံးတစ့ဘၣ် ယွၤအဂံၢ်အဘါန့ၣ်, မ့မ့ၢ်တခီ ပှၤကညီန့ၣ်လီၤဘှံးဝဲစ့နီၤ, ဘၣ်ဆၣ်မ့မ့ၢ်ယွၤအဂံၢ်အဘါဃဲလီၤဘှံးတစ့နီတဘျီဘၣ်, အဃိန့ၣ်နီၤ တၢ်ဘျုးတၢ်ဖှိၣ်အခီပညီန့ၣ် ယွၤအဂံၢ်အဘါတခါစ့ၢ်ကီး ပကွၢ်က့ၤလၢတၢ်အၢၣ်လီၤအီလီၤလၢကစၢ်ခရံာ် မၤတၢ်အၢၣ်လီၤအီလီၤဒီးပှၤဟီၣ်ခိၣ်ဖိနီၤ ပထံၣ်က့ၤတၢ်အိၣ်အါမံၤလၢကစၢ်ခရံာ်မၤဝဲနီၤ, တၢ်တီခဲလၢာ်ဆ့ကၤလၢမ့ၢ်တၢ်တီတၢ်လိၤမ့ၢ်ဂ့ၤနီၤ, တကးဒံးဘၣ် တၢ်တီခိၣ်ရိၣ်မဲမံမ့ၢ်ဂ့ၤနီၤ လၢဟ့ၣ်က့ၤပှၤမံလၢမံယ့ၣ်ၡူး မံစီဆှံတဖျၢၣ်, ဃ့န့ၢ်က့ၤပမံလၢကဲတၢ်ဒဲးဘးတဖျၢၣ်, လၢအကျါန့ၣ်အိၣ်တဖျၢၣ် အတီခိၣ်ရိၣ်မဲဘၣ်ဃးဒီးယီၢ်တ့ၢ်ကီး, เข็มขัด ယီၢ်တ့ၢ်ကီး, ပှၤကညီကိးလၢယီၢ်တ့ၢ်ကီးယါနီၤ, တၢ်လၢယီၢ်တ့ၢ်ကီးန့ၣ်နီၤ, လၢပျၢၤန့ၣ် ပှၤမ့ၢ်မၤတၢ်အၢၣ်လီၤအီလီၤန့ၣ် ပှၤတီခိၣ်ရိၣ်မဲလီၤစၢ်, ပှၤဟ့ၣ်လီၤလီၤစၢ်, အခီပညီန့ၣ် ယီၢ်တ့ၢ်ကီးလၢအိၣ်ဒီး စုအဃၢဃီၤ အအိၣ်ဒီးနးမ့ၢ်ဂ့ၤ အိၣ်ဒီးစုကဝဲၤမ့ၢ်ဂ့ၤန့ၣ် တီခိၣ်ရိၣ်မဲလီၤစၢ် လၢတၢ်ခိၣ်တၢ်နၢ်သ့ၣ်တဖၣ်န့ၣ်, အခီပညီ အခီပညီလၢ ကစိကမီၤနီၤ, ကဂံၢ်ကဘါ ကစုမ့ၢ်ဂ့ၤနီၤ ကလါကပီၤမ့ၢ်ဂ့ၤန့ၣ် ကဲနတၢ်စ့ၢ်ကီး, ပမ့ၢ်ဒၣ်တၢ်တမံၤဃီ, န့ၣ်န့ၣ်စ့ၢ်ကီးနီၤ, တုၤလၢကစၢ်ခရံာ်မၤတၢ်အၢၣ်လီၤအီလီၤ ဒီးပှၤန့ၣ်နီၤ လၢအကျါန့ၣ်တၢ်တခါအံၤနီၤ ကစၢ်ယွၤအဂံၢ်အဘါတခါအံၤ လၢမ့ၢ်ဒၣ်ယီၢ်တ့ၢ်ကီးတခါအံၤ အဟ့ၣ်လီၤပှၤစ့ၢ်ကီး ကစၢ်ယွၤဂံၢ်ဘါခါန့ၣ်ဟ့ၣ်လီၤပှၤဒီပုၢ်ဝဲၢ်, အဃိန့ၣ်တဲဝဲ မၢပဂံၢ်ဆူၣ်ထီၣ်လၢယွၤအဂံၢ်ဘါ, အဃိန့ၣ် တၢ်ဘျုးတၢ်ဖှိၣ်တခါအံၤန့ၣ်နီၤ တမ့ၢ်ဒ်တၢ်ဆိၣ်ဂ့ၤလၢပဒိးန့ၢ်ဘၣ်ပထံၣ်ဘၣ်, မ့မ့ၢ်တခီန့ၣ်နီၤ ယအဲၣ်ဒိးတဲ အခီပညီန့ၣ် မ့ၢ်ဝဲဒၣ်ကစၢ်ယွၤအဂံၢ်အဘါခါအံၤစ့ၢ်ကီးနီၤ, ဟါလ့လူယၤ. အဃိန့ၣ်ဒီပုၢ်ဝဲၢ်နီၤ, ကစၢ်ခရံာ်ဟဲလီၤန့ၣ် ဒ်သိးတဲမုၢ်ခီန့ၣ်နီၤ, ဟဲလီၤဒ်သိးလၢ ယွၤအတၢ်ဖျဲလၢ တၢလၢစီၤဝါဟံးဒ့ၣ်န့ၣ် ကဲထီၣ်ဒီးစးတဝီဒီး, အနီၢ်ကီၢ်န့ၣ် တၢ်ဘျုးတၢ်ဖှိၣ်တခါအံၤန့ၣ် အအိၣ်လၢစီၤဝါဟံးဒ့ၣ်လီၤ. တၢ်ဘျုးတၢ်ဖှိၣ်တခါအံၤ အကဲကစၢ်ယွၤတၢ်ဖျဲတၢတခါအံၤမ့ၢ်နီၤ, အမ့ၢ် ပမ့ၢ်ကွၢ်က့ၤလၢဆူမဲာ်ညါန့ၣ် ပထံၣ်က့ၤဖဲကစၢ်ခရံာ်တဲဝဲ, အိ လၢထီၣ်ပှဲၤထီၣ်လံနီၤ, ခီပညီတၢ်ဘျုးတၢ်ဖှိၣ်ဟဲက့ၤခိၣ်ခံဖဲန့ၣ်, ဘၣ်ဆၣ်အနီၢ်ကီၢ်န့ၣ် တမ့ၢ်အစးထီၣ်ခီၣ်ထံးဖဲန့ၣ်ဘၣ်, အံၤခါန့ၣ် အကဲဟ့ၣ်လီၤခိၣ်ခံကပၤ, ဟ့ၣ်လီၤခိၣ်ခံကပၤလီၤ, အခီၣ်ထံးန့ၣ်စးထီၣ်ကစးလၢန့ၣ်နီၤ, ပကွၢ်က့ၤဖဲ ကလၤတံ အဆၢဒိၣ် 3 ဆၢဖိ 17 နီၤ တဲဝဲ, ข้าพเจ้าว่าธรรมบัญญัติနီၤ တၢ်စိတၢ်စီန့ၣ် အဟဲလၢ တၢ်အၢၣ်လီၤအီလီၤလၢကစၢ်ယွၤမၤဝဲဆိကတၢၢ်တခါအံၤ လၢမ့ၢ်ဒၣ်တၢ်ဘျုးတၢ်ဖှိၣ်တခါအံၤ 430 အနံၣ်ညါနီၤ. အဃိန့ၣ်နီၤ တၢ်စိတၢ်စီန့ၣ် ကမၤဟးဂီၤလၢကစၢ်ယွၤတၢ်ဖျဲဆိကတၢၢ်တခါအံၤန့ၣ် စ့ဝဲဒ်လဲၣ်နီၤ. အအံၤနီၤ ယအဲၣ်ဒိးတဲ တၢ်ဘျုးတၢ်ဖှိၣ်တခါအံၤန့ၣ် အကဲကစၢ်ယွၤအတၢ်ဖျဲဆိကတၢၢ်, ဒီးကအိၣ်ဝဲလီၤထူလီၤယိာ် ဒီပုၢ်ဝဲၢ် ဟါလ့လူယၤ, ကွၢ်ဆူမဲာ်ညါနီၤ, အံၤ တၢတထံၣ်နီၤ, လၢတၢ်ဘျုးတၢ်ဖှိၣ်အခီပညီ, ဒီးဆူမဲာ်ညါတထံၣ်န့ၣ်နီၤ, ဘၣ်မနုၤအဃိလဲၣ် လၢပကဘၣ်ဃ့န့ၢ်ယွၤအဘျုးအဖှိၣ်တခါအံၤ တနံၤဒီးတနံၤ, ပသ့ၣ်ညါကိးနီၢ်ဂၤဒဲးလီၤနီၤ, ပဃ့န့ၢ်ဒီးပမ့ၢ်ဃ့န့ၣ် ကဲတၢ်ဆိၣ်ဂ့ၤလဲၣ်နီၤ, ဘၣ်ဆၣ်ယအဲၣ်ဒိးစဲပၠးဖဲန့ၣ်ဆ့ကဲနီၤ, ခီဖျိလၢတၢ်ဘျုးတၢ်ဖှိၣ်တခါအံၤ အကဲပတၢ်နာ်အခၢၣ်စးနီၤ, အကဲပှၤခရံာ်ဖိအတၢ်နာ်အခၢၣ်စးလီၤ ဒီပုၢ်ဝဲၢ်, အကဲတၢ်အခီၣ်ထံးတခါ လၢကမၤစၢၤပှၤလၢတၢ်ခဲလၢာ်နီၤ, တၢ်ဘူၣ်တၢ်ဘါ အိၣ်ဒီးတၢ်နာ်ခဲလၢာ်လီၤ ဒီပုၢ်ဝဲၢ်, ဘၣ်ဆၣ် ပဘါယွၤ ပစူၢ်က့ၤနာ်က့ၤကစၢ်ခရံာ် ပတၢ်နာ်န့ၣ်လီၤတံၢ်လီၤဆဲးလီၤနီၤ, လၢအမ့ၢ်ဒၣ် ပနာ်ကစၢ်ခရံာ် ဟဲတူၢ်ဆံဆဲလၢပဂီၢ် ဆၢစီၤဂဲၤဆၢထၢၣ်သမူထီၣ်က့ၤနီၤ, ပှၤလၢစူၢ်က့ၤနာ်က့ၤတဂၤလၢ်လၢ် တုၤလၢတၢ်အုၣ်က့ၤခီၣ်က့ၤ, အအံၤမ့ၢ်ပတၢ်နာ်အခီၣ်ထံးနီၤ, ဒီးပကွၢ်က့ၤကစၢ်ယွၤအကလုၢ်ကထါဆူမဲာ်ညါနီၤ, ဧ့ၤဘြံၤအဆၢဒိၣ် 1 ဆၢဖိ 1 န့ၣ် တဲဝဲလၢပျၢၤန့ၣ် ကစၢ်ယွၤတဲတၢ်ဒီးယွၤအပှၤဂီၢ်မုၢ် ခီဖျိလၢဝံနီၤ, ခီဖျိလၢတၢ်အါမံၤ လၢဝံစ့ၢ်ကီး, ဘၣ်ဆၣ်ခါဆူညါန့ၣ် ကစၢ်ယွၤကတဲတၢ်ခီဖျိလၢ ကစၢ်ယွၤအဖိခွါတဝဲတဂၤ, လၢမ့ၢ်ဒၣ်တၢ်ဘျုးတၢ်ဖှိၣ်အကစၢ်တဂၤ, အဃိန့ၣ်နီၤ ပကွၢ်က့ၤ ဘၣ်မနုၤလၢပဘၣ်ဃ့န့ၢ်ယွၤအဘျုးအဖှိၣ်တခါလဲၣ်, ခီဖျိလၢ ကစၢ်ခရံာ်ဒီးတၢ်ဘျုးတၢ်ဖှိၣ်တခါန့ၣ် ပထုးဖးတစ့ဘၣ်ဒီပုၢ်ဝဲၢ်, ဒ်သိးတဲန့ၣ် အမ့ၢ်ဒၣ်တၢ်တမံၤဃီလီၤနီၤ, ပအဲၣ်ဒိးနၢ်ပၢၢ်လၢတၢ်ဘျုးတၢ်ဖှိၣ်တခါအံၤ ဒီးကစၢ်ခရံာ် ဒီးကစၢ်ယွၤအကလုၢ်ကထါ မ့ၢ်ဝဲဒၣ်တၢ်တမံၤဃီနီၤ, အဃိန့ၣ် ဘၣ်မနုၤပဘၣ်ဃ့န့ၢ်လဲၣ်, ခီဖျိလၢတၢ်ဘျုးတၢ်ဖှိၣ်တခါအံၤ အကဲတၢ်ခၢၣ်စးလၢတၢ်စူၢ်တၢ်နာ်, ပနာ်ကစၢ်ခရံာ်, ဒီးမ့ၢ်ဒၣ်ယွၤအဘျုးအဖှိၣ်, ပတၢ်နာ်န့ၣ်နီၤ, ယွၤအဘျုးအဖှိၣ်တခါအံၤမ့ၢ်တအိၣ်န့ၣ် ပနာ်တစ့ဘၣ်ဒီပုၢ်ဝဲၢ်, တၢ်နာ်ကဲထီၣ်စးတစ့ဘၣ်, ဘၣ်ဆၣ်ခီဖျိလၢ ယွၤအဘျုးအဖှိၣ်အိၣ်ထီၣ်အဃိန့ၣ်နီၤ ပနာ်က့ၤကစၢ်ခရံာ်စ့ၢ်, ဒီးဆၢခါတခါန့ၣ်နီၤ တၢ်ဃ့န့ၢ်ကစၢ်ယွၤအဘျုးအဖှိၣ်တခါအံၤကဲတၢ်မနုၤလဲၣ်, တၢ်ဃ့န့ၢ်ကစၢ်ယွၤအဘျုးအဖှိၣ်တခါအံၤ အကဲတၢ်ဆီၣ်လီၤသးနီၢ်နီၢ်လီၤ ဒီပုၢ်ဝဲၢ် လၢကစၢ်ယွၤအခီၣ်ထံးမဲာ်ညါ, ဃ့န့ၢ်ခါအံၤတမ့ၢ်ဃ့န့ၢ်လိၤလိၤက့ၤဘၣ်နီၤ, ပအိၣ်ဖဲအါဂၤအိၣ်ဒီးဒူၣ်ဖိထၢဖိလံနီၤ ဆိကမိၣ်ဒီး ပဆိကမိၣ်က့ၤဖဲပထီၣ်ပှၢ်လၢညါန့ၣ် ဒီပုၢ်ဝဲၢ် ပဃ့န့ၢ်ပမါန့ၣ် ပတဃ့ကယီကယီဘၣ်နီၤ, တပှၤကမၤလီၤ ကကဘၣ်အဲၣ်လီၤ ကကဘၣ်န့ၢ်ထီၣ်ပှၢ်ဒီးလီၤ ဖိကဘၣ်အိၣ်ဒီးလီၤ ခီပညီ ပသးတဖျၢၣ်န့ၣ် စူးကိၢ်သးဝးဝဲနီၤ တၢ်တခါအံၤနီၤ ကလိၣ်ဘၣ်စပာ်ကတၢၢ်, အကဘၣ်မ့ၢ်ကန့ၣ်နီၤ န့ၣ်န့ၣ်စ့ၢ်ကီးက့ၤ ပဃ့န့ၢ်ယွၤအဘျုးအဖှိၣ်တခါအံၤ တမ့ၢ်လၢ အဂ့ၤဒီး ပဃ့န့ၢ်ဒီးပတူၢ်လိာ်ဒီး တမ့ၢ်ကန့ၣ်ဘၣ်နီၤ မ့မ့ၢ်ခီန့ၣ် အိၣ်ဒီးတၢ်စူးကိၢ်သးဝးလၢအလၢ်လၢ်ဒ်လဲၣ်ဒ်လဲၣ်ဒီး ကဘၣ်မ့ၢ်ယတၢ် ကဘၣ်မ့ၢ်ယဃုထၢလီၤတခါအံၤ အကဘၣ်ဆူၣ်န့ၣ်န့ၣ်စ့ၢ်ကီးနီၤ ဒီပုၢ်ဝဲၢ် တၢ်ဘျုးတၢ်ဖှိၣ်တခါအံၤ ဒီပုၢ်ဝဲၢ် တၢ်ဒဲးဘးသ့ၣ်တဖၣ်န့ၣ် ဒိၣ်န့ၢ်က့ၤဆံးဒိၣ်န့ၣ် မၤဟးဂီၤတသ့ဘၣ် ပတုာ်တသ့ဘၣ် ဘၣ်ဆၣ်တၢ်တခါလၢပတုာ်ဝဲသ့နီၤ ဘၣ်ဂၤတဲ တၢ်ဘျုးတၢ်ဖှိၣ်ကစၢ်ယွၤစိကမီၤဒီး ယမ့ၢ်နတဲ တၢ်ပတုာ်အီၤစ့ဒံးအီၤ, ကနၣ်ကယီကယီ တၢ်ပတုာ်စ့ဒီပုၢ်ဝဲၢ်, တၢ်ဖးထီၣ်ထီဆါနီၤ, တၢ်ဖးထီၣ်ထီဆါခါအံၤ ပတုာ်ဟံၣ်တၢ်ဘျုးတၢ်ဖှိၣ်စ့လီၤ. တမ့ၢ်လၢအမၤဟးဂီၤဝဲစ့တမ့ၢ်ဘၣ်, အပတုာ်ဝဲလၢတၢ်ဘျုးတၢ်ဖှိၣ်ဟဲနုာ်ဝဲတစ့ဘၣ်န့ၣ်, ဘၣ်ဆၣ်မ့မ့ၢ်တၢ်ဒ်သိးယတဲန့ၣ် တၢ်ဃ့န့ၢ်ကစၢ်ယွၤအဘျုးအဖှိၣ်လဲၣ် ကဲ ကဲတၢ်မနုၤလဲၣ်, ကဲတၢ်ဆီၣ်လီၤသးနီၢ်နီၢ်လၢကစၢ်ယွၤအပူၤလီၤဒီပုၢ်ဝဲၢ်. တၢ်ဘူၣ်တၢ်ဘါတၢ်စိတၢ်ကမီၤသ့ၣ်တဖၣ်န့ၣ် ကဲတၢ်တခါလၢတၢ်ဖးထီၣ်ထီဆါလၢကစၢ်ယွၤခီၣ်ထံးမဲာ်ညါ, ခီဖျိလၢသန့ၤစါလၢအကစၢ်တၢ်ဂ့ၤနီၤ, သန့ၤစါလၢအအဲၣ်ဒိးလဲၤထီၣ်လၢမူခိၣ် ကမၤဝဲဒ်လဲၣ် ကဃုဝဲဒ်လဲၣ် မၤဝဲလၢကစၢ်ဂံၢ်ဘါ, အအံၤတၢ်ဖးထီၣ်ထီဆါ. ဘၣ်ဆၣ်မ့မ့ၢ်ကစၢ်ယွၤအဘျုးအဖှိၣ်ကနၣ်ဟ့ၣ်လီၤပှၤတၢ်လၢပကဘၣ်ဃ့န့ၢ်လီၤ, ခီဖျိလၢတၢ်နာ်လီၤ, ဒ်သိးပကန့ၢ်ဒိးန့ၢ်ဘၣ်တၢ်လၢတၢ်ပှဲၤသ့ၣ်တဖၣ်န့ၣ် ပာ်ဃုာ်ဒီး ပမ့ၢ်အိၣ်လၢလံာ်တၢ်မုာ်အပူၤ, အကဲတၢ်ဆီၣ်လီၤသးနီၢ်နီၢ်စပှၤကတၢၢ်ဒီပုၢ်ဝဲၢ်လၢ ကစၢ်ယွၤခီၣ်ထံးမဲာ်ညါ, ဒ်သိးယတဲမုၢ်ခီန့ၣ်, ဘၣ်မနုၤလၢတၢ်ဖးထီၣ်ထီဆါပတုာ်ဝဲစ့လဲၣ်, ပကွၢ်က့ၤအဒိ ပကွၢ်က့ၤလၢကစၢ်ခရံာ်ဟဲမၤတၢ်လၢညါန့ၣ်, ပှၤမုၣ်ကမဲဖိဃဲ ပှၤလၢအဆါလီၤသးသ့ၣ်တဖၣ်န့ၣ်မ့ၢ်ဂ့ၤ, ပှၤဃ့စွဲမ့ၢ်ဂ့ၤ, ပတဲပှၤဃ့စွဲ လၢညါန့ၣ်, လၢညါကဲတၢ်ဆိကမိၣ်တဘျီ ပဟဲအိၣ်လၢအံၤပၢ်န့ၣ် ပဘၣ်ဟ့ၣ်တၢ်စွဲတၢ်ယီၤနီၤ, ဟဲအိၣ်လၢနီၣ်ဝ့ကီၢ်န့ၣ်, လၢအံၣ်စရ့လးကီၢ်လၢညါဒီပုၢ်ဝဲၢ်, ပှၤဃ့စွဲသ့ၣ်တဖၣ် ဘၣ်မနုၤလၢပကွၢ်အီၤတမုာ်နီတစဲးဘၣ်လဲၣ်နီၤ, ပထံၣ်လၢအဆါအီၤဟီၣ်ခိၣ်တကျါ, ပထံၣ်လၢအထီဒါက့ၤအပုၢ်ဝဲၢ်, ခီဖျိလၢအမၤတၢ်ဒီးပှၤရိမ့ၤဖိ အဃ့ဝဲန့ၣ် တဃ့ဝဲလိၤလိၤဘၣ်, ပှၤရိမ့ၤမ့ၢ်တဲအီၤဃ့ပှၤတပီၢ်န့ၣ် အဝဲဃ့ဝဲခံပီၢ်အံၤန့ၣ်မ့ၢ်နီၤ, အကဲဒိၣ်ရၣ် ပှၤဃ့စွဲလၢညါန့ၣ်, အဃိန့ၣ် ပကွၢ်အီၤတမုာ်နီတစဲးဘၣ်, အကဲပှၤတၢ်ဒဲးဘးအဖိပဖးအီၤကန့ၣ်, အဃိန့ၣ် ကစၢ်ခရံာ်ဟဲလီၤန့ၣ်နီၤ, ပှၤသ့ၣ်တဖၣ်န့ၣ်ဟဲပီၢ်ယၢ်လီၤသး, တုၤလၢပီၢ်ယၢ်လီၤသးန့ၣ် အဒိးန့ၢ်ဘၣ်တၢ်ဘျုးတၢ်ဖှိၣ်နီၤ, လၢမ့ၢ်ဒၣ်ကစၢ်ခရံာ်နီၤကစၢ်တဂၤ, ပထံၣ်က့ၤဖိမုၣ်လၢအဆါလီၤသးမ့ၢ်ဂ့ၤနီၤ, အဝဲတၢ်ဒဲးဘးဖးဒိၣ်ညါနီၤ, ဘၣ်ဆၣ်ဟဲလၢကစၢ်ခရံာ်အအိၣ် လိၣ်ဘၣ်က့ၤတၢ်ဘျုးတၢ်ဖှိၣ်န့ၣ် အခီပညီအဃ့န့ၢ်တၢ်ဘျုးတၢ်ဖှိၣ်တခါအံၤဒီးဒိးန့ၢ်ဘၣ်ဝဲ, ဘၣ်ဆၣ်နီၤ တၢ်ဖးထီၣ်ထီဆါတခါန့ၣ် အတြီဝဲစပှၤတၢၢ်, ပကွၢ်က့ၤ ပှၤလုၢ်တၢ်ဒိၣ်မ့ၢ်ဂ့ၤ, ပှၤစ့လံာ်စ့လဲၣ်မ့ၢ်ဂ့ၤ, ပှၤဖၤရံၤၡဲမ့ၢ်ဂ့ၤနီၤ, အလၢလၢ ပှၤတဂၤန့ၣ်သ့ၣ်ညါတၢ်ရၣ် သ့ၣ်ညါတၢ်စိတၢ်ကမီၤမုၢ်နီၢ်နီၤ, ဖးသးကဖၢလၢနီၤ, အဃိန့ၣ် တၢ်ဘျုးတၢ်ဖှိၣ်တတုၤလၢအအိၣ်ဘၣ်, အဒိတခါဒီးဖးဂ့ၤညါဒီပုၢ်ဝဲၢ်, ဖဲမးသဲအဆၢဒိၣ် 19 အဆၢဖိ 16 တုၤလၢ 20 န့ၣ်လီၤ, စ့ထ့စးကၠီတဂၤဒီပုၢ်ဝဲၢ်, ပဖးဘၣ်အဂ့ၢ်ပသ့ၣ်ညါကိးဂၤ, ပကကနၣ်လီၤတံၢ်တဖံးဒ်ကဲဒီးနီၤ, ကစၢ်ယွၤဖးလီၤတၢ်ဖံးတခါယဲၢ် ဘၣ်ဃးဒီးတၢ်ဘျုးတၢ်ဖှိၣ်ဒီပုၢ်ဝဲၢ်နီၤ, စ့ထ့စးကၠီတဂၤန့ၣ် လၢဖးသးကဖၢလၢနၤဧၢ, ခီဝဲမၤတၢ်ဂ့ၤရၣ်ဒီးနီၤ, ဆံထၢၣ်လၢတၢ်စိတၢ်ကမီၤ မၤဝဲမုၢ်နီၢ်ဒီးနီၤ, ကလဲၤစံးကွၢ်ကရၣ်ဘံတဂၤထံးနီၤ, သရၣ်တဂၤထံး မ့ၢ်ကစံးဆၢယၤကလဲၣ်, လဲၤတုၤနီၤ, နကွၢ်ဖဲအဆၢဖိ 16 နီၤ, ကၠၢ်ကစၢ်ခရံာ်န့ၣ် တဲဝဲသရၣ်ဧၢ တဲဝဲ, ယကဘၣ်မၤဒ်လဲၣ် ဒ်သိးယကဒိးန့ၢ်ဘၣ်တၢ်အိၣ်မူလၢအလီၤထူလီၤယိာ်န့ၣ်, အဝဲကဆိကမိၣ်စ့လၢနဘၣ်မၤကန့ၣ်ကန့ၣ်နီၤ, ကစၢ်ခရံာ်တဲကန့ၣ်က့နီၤ, ကစၢ်ခရံာ်တဲဖဲအဆၢဖိ 12 န့ၣ် တဲဝဲ နကဘၣ်မၤတၢ်စိတၢ်ကမီၤတခါအံၤနီၤ, ဘၣ်မနုၤလၢကစၢ်ခရံာ်တတဲအီၤလၢ နဘၣ်နာ်ယၤလဲၣ်, ဃ့န့ၢ်တၢ်ဘျုးတၢ်ဖှိၣ်တခါအံၤလဲၣ်, ကဲထီၣ်တၢ်ဆိကမိၣ်ယၤဒီပုၢ်ဝဲၢ်, ယဖးလၢညါကဲထီၣ်တၢ်ဆိကမိၣ်ဖးဒိၣ်လီၤ. ကစၢ်ခရံာ်ဟဲလီၤဆီၣ်ပှၤတၢ်ဘျုးတၢ်ဖှိၣ်ဒီး ဘၣ်ဆၣ် ပှၤတဂၤဟဲစံးကွၢ်ဒီး စံးဆၢဝဲလၢတၢ်စိတၢ်ကမီၤဒီး မၢနမၤတခါအံၤတခါအံၤ နကွၢ်ဆိကမိၣ်ညါတဲဝဲ, ဖဲအဆၢဖိ 18 န့ၣ်တဲဝဲ, မၤစံးပှၤကညီတဂ့ၤ, အဲၣ်ဘၢဖိအဲၣ်ဘၢမါတဂ့ၤ, အီၣ်ဟုၣ်တၢ်တဂ့ၤနီၤ, ဒီးအုၣ်နသးကဘျံးကဘျၣ်တဂ့ၤ, ဒီးဖဲဖိ 19 န့ၣ်တဲဝဲနီၤ, မၢယူးယီၣ်ဖးကဲမိၢ်ပၢ် ဒီးအဲၣ်ပှၤလၢအိၣ်လၢနခိၣ်နဃၢၤနဒၢဃၢၤသ့ၣ်တဖၣ်န့ၣ်, ကစၢ်ခရံာ်စံးတဲတဲလီၤလၢတၢ်စိတၢ်ကမီၤလဲၤလဲၤလီၤတကျါန့ၣ်, နလၢကနၣ်ကနၣ်ဝဲဒီး သရၣ်ဧၢ တခါန့ၣ်န့ၣ် စဘၣ်မၤဝံၤလံဒီး လၢနီၢ်ဆံးခါနၤဆါဒီးန့ၣ်, တမ့ၢ်လၢမၤဝံၤဖဲမဟါဘၣ်, လၢနီၢ်ဆံးခါန့ၣ် မၤဝံၤလံဒီး ကစၢ်ခရံာ်သ့ၣ်ညါဝဲဒီပုၢ်ဝဲၢ်, လၢပှၤတဂၤန့ၣ် အဟဲန့ၣ် အဖးသးဒ်ယၤလဲၣ်န့ၣ် ယိၤကီၢ်လၢ crank နီၤ ခီပညီ အဝဲဃံးဆူၣ်လၢတၢ်စိတၢ်ကမီၤခဲဒိၣ်မး, အဃိန့ၣ် ကစၢ်ခရံာ်စံးတဲတဲလီၤလၢတၢ်စိတၢ်ကမီၤလီၤနီၤ. ပကွၢ်အံၤဆူမဲာ်ညါဒီပုၢ်ဝဲၢ် လီၤစ့ဝံၤစးဒိၣ်မး ကစၢ်ခရံာ်တဲအီၤဒ်လဲၣ်, အဖံအတဲဝဲ စးမၤဝံၤလံနီၤ, ကစၢ်ခရံာ် ဆၢဖိ 21 တဲဝဲ ကစၢ်ခရံာ်တဲဝဲ, နမ့ၢ်အဲၣ်ဒိးမၤခဲလၢာ်န့ၣ် တဲဝဲ, နမ့ၢ်အဲၣ်ဒိးမၤခဲလၢာ်နီၤ, က့ၤဆါလီၤနတၢ်လီၢ်တၢ်ကျဲ, ခဲလၢာ်ခဲဆ့န့ၣ်, ဆါလီၤနတၢ်ထူးတၢ်တီၤသ့ၣ်တဖၣ်န့ၣ် ဒီးန့ၢ်ဘၣ်စ့စ့ပာ် နဟ့ၣ်လီၤပှၤပိာ်ဖိယာ်ဖိ, ဒီးပိာ်ယခံနီၤ, စ့ထ့ဂၤန့ၣ်မဲာ်ဆှးန့ၣ် မၤသးလ့အိၣ်လ့အိၣ်လီၤ ဟးထီၣ်ဒၢးနီၤ, လ့အိၣ်လ့အိၣ်န့ၣ် နၢ်ပၢၢ်ယၤဒီပုၢ်ဝဲၢ်, ခီပညီတဘၣ်တပမုာ်လၢၤဘၣ်မးနီၤ, အိၣ်ဖဲန့ၣ်တမုာ်လၢၤဘၣ်, အိၣ်ဖဲန့ၣ်တန့ၢ်လၢၤဘၣ်နီၤ, ဟးထီၣ်ဒၢး, ကၢထီၣ်ခံဒၢးနီၤ, ပမ့ၢ်တဲလၢပကညီကျိာ်န့ၣ် ကၢထီၣ်ခံဟးဒၢး, ဘၣ်ဆၣ်လၢကစၢ်ခရံာ်အပျဲၢ်အဘီၣ်ခါန့ၣ် တဲဝဲ, သရၣ်ဧၢ, တၢ်တခါအံၤဒုး ပမၤစ့နီၢ်ကါ တုၤနီၢ်ကါလၢၤဘၣ် ယမူခိၣ်ဘီမုၢ်, ကီၢ်ရၣ်ဒီးနီၤ လီၤစ့ဝံၤစးဒိၣ်မးဒီပုၢ်ဝဲၢ် ဖဲအဆၢဖိ 26 န့ၣ်နီၤ, ကစၢ်ခရံာ်တဲဘၣ် အပျဲၢ်အဘီၣ်ဒ်လဲၣ်နီၤ, ကွၢ်ထီၣ်အပျဲၢ်အဘီၣ်တဲဝဲနီၤ, တၢ်လၢပကညီမၤတစ့ဘၣ်န့ၣ်နီၤ ကစၢ်ယွၤမၤဝဲစ့ခဲလၢာ်. အအံၤနီၤ ကစၢ်ယွၤခရံာ်အဲၣ်ဒိးတဲတၢ်မနုၤလဲၣ်, အဲၣ်ဒိးတဲယွၤအဘျုးအဖှိၣ်တခါလီၤနီၤ. နဟဲထီၣ်ဆူမူခိၣ်မ့ၢ်ဂ့ၤ, နဒိးန့ၢ်ဘၣ်ကစၢ်ခရံာ်မ့ၢ်ဂ့ၤ, နဒိးန့ၢ်ဘၣ်တၢ်လၢတၢ်ပှဲၤမ့ၢ်ဂ့ၤန့ၣ်နီၤ ကျဲထဲတဘိလီၤလၢကစၢ်ခရံာ်. ဟါလ့လူယၤ. အအံၤနီၤ ကစၢ်ခရံာ်အဲၣ်ဒိးတဲဘၣ်ဃးလၢတၢ်ဘျုးတၢ်ဖှိၣ်တခါအံၤ. အဃိန့ၣ်နီၤ ပမ့ၢ်တဲလၢပဃ့န့ၢ်ကစၢ်ယွၤအဘျုးအဖှိၣ်ဒ်လဲၣ်န့ၣ် ခီပညီနီၤ ပဆီၣ်လီၤသးလၢယွၤအဘျုးအဖှိၣ်တခါအံၤနီၤ ပဃ့န့ၢ်တနံၤဒီးတနံၤလၢပတၢ်လဲၤ. ဒီးဆူမဲာ်ညါဒီပုၢ်ဝဲၢ် ဒီးလွံၢ်န့ၣ်နီၤ တၢ်ဃ့န့ၢ်ကစၢ်ယွၤအဘျုးအဖှိၣ်န့ၣ် ပဘၣ်ဃ့န့ၢ်ဒ်လဲၣ်နီၤ. ပဘၣ်ဃ့န့ၢ်ဒ်လဲၣ်န့ၣ် တဲတထံၣ်နီၤ ဒီပုၢ်ဝဲၢ် ကနၣ်မူနီၤ, နကဘၣ်ဆီၣ်လီၤသးနီၤ ဃ့န့ၢ်ကစၢ်ယွၤအတၢ်တီတၢ်လိၤတခါအံၤ. အမ့ၢ်ပဒိးန့ၢ်ဘၣ်လံနီၤ စးထီၣ်လၢပစူၢ်က့ၤနာ်က့ၤကစၢ်ခရံာ်န့ၣ် ပန့ၢ်ဘၣ်တၢ်တီတၢ်လိၤ 100% လံ လၢလၢပှဲၤပှဲၤလံ. ဘၣ်ဆၣ်တနံၤဒီးတနံၤန့ၣ် ဒီပုၢ်ဝဲၢ် ပကဘၣ်ဒိၣ်ထီၣ်စ့ၢ်ကီး ယတဲလံခါယီၤ, မ့မ့ၢ်လၢနီၤ ပစူၢ်က့ၤနာ်က့ၤပန့ၢ်ဘၣ်ခါန့ၣ် လီၤတံၢ်ကျါလံ တတဲလၢၤဘၣ်, ပစံၣ်ညီၣ်ကွီၢ်ဂၤ. ဘၣ်ဆၣ် ယအဲၣ်ဒိးဆံးဆၣ်ထီၣ်ဒီပုၢ်ဝဲၢ်လၢ တနံၤဒီးတနံၤန့ၣ် ပကဆံးထၢၣ်နီၢ်ကီၢ်လၢပမ့ၢ်ပှၤအတီအလိၤတခါအံၤနီၤ, ပတမ့ၢ်ပှၤธรรมดาဘၣ်နီၤ. ဒီးတၢ်တီတၢ်လိၤတခါအံၤ တမ့ၢ်လၢပှၤကညီတၢ်တီတၢ်လိၤယံၤဘၣ်, မ့မ့ၢ်တခီန့ၣ် ကစၢ်ခရံာ်အတၢ်တီတၢ်လိၤ, ယွၤအတၢ်တီတၢ်လိၤတခါအံၤ ဒီပုၢ်ဝဲၢ်, အကဲပတၢ်အိၣ်လၢပပူၤနီၤ. အခီပညီ ပမ့ၢ်တူၢ်လိာ်ဒ်တနံၤဒီးတနံၤန့ၣ် အခီပညီန့ၣ် အကဲကျဲတၢတဘိလၢပဃ့န့ၢ်ယွၤအဘျုးအဖှိၣ်နီၤ. တနံၤညါယကတဲတကျိၤလီၤနီၤ, အနီၢ်ကီၢ်ခံကျိၤ, ခံကျိၤတကျိၤန့ၣ် ဘၣ်ဃးဒီး တၢ်လဲၤတၢ်လၢကစၢ်ခရံာ်အတၢ်မၤဝံၤ, ယဆိကမိၣ်လၢကလဲၤထီဆံးကဲအဃိန့ၣ် ယအဲၣ်ဒိးစဲးပၠးလီၤတံၢ်ဘၣ်ဃးဒီးတၢ်တီတၢ်လိၤခါဆံးကဲနီၤ, ဒ်သိးလၢပကလဲၤတနံၤဒီးတနံၤနီၤ, စးထီၣ်လၢတၢ်တနံၤညါပကလဲၤ, ပကဒိၣ်ထီၣ်စ့ၢ်ကီးလၢယွၤအဘျုးအဖှိၣ်တခါအံၤ, ပကွၢ်က့ၤတၢ်ဘျုးတၢ်ဖှိၣ်တခါအံၤဒီပုၢ်ဝဲၢ်, ပှၤကညီန့ၣ် ဟ့ၣ်အခီပညီတသ့နီတဂၤဘၣ်. ပှၤဟီၣ်ခိၣ်ဖိန့ၣ် ဟ့ၣ်အခီပညီတသ့ဘၣ်. ခီဖျိလၢပှၤဟီၣ်ခိၣ်ဖိန့ၣ်နီၤ တမ့ၢ်ပှၤအတီအလိၤဘၣ်နီၤ ပှၤဟီၣ်ခိၣ်ဖိန့ၣ်, အဂ့ၤနာ်က့ဆံးဂ့ၤလဲၣ်, အမၤနာ်က့တၢ်ဂ့ၤနာ်က့ဆံးဂ့ၤလဲၣ်, လံာ်စီဆှံတဲဝဲလီၤဂာ်လီၤတၢ်ကံးညာ်ဘၢအၢလီၤ နဆိကမိၣ်ကွၢ်. ဘၣ်ဆၣ်ပှၤလၢကဟ့ၣ်တၢ်တီတၢ်လိၤအခီပညီသ့န့ၣ် ထဲကစၢ်ယွၤတဂၤလီၤ ဒီပုၢ်ဝဲၢ်. ခီဖျိလၢယွၤမ့ၢ်ပှၤအတီအလိၤ, ယၤဝ့ၤဆံးခနူနီၤ, တၢ်လၢယၤဝ့ၤဆံးခနူန့ၣ် အခီပညီလၢယွၤအမ့ၢ်ပှၤအတီအလိၤ, ကစၢ်ယွၤအမံၤအိၣ်ဝဲအါမံၤနီၤ လၢလံာ်စီဆှံအလီၢ်လံာ်ပူၤန့ၣ်, အနီၢ်ကီၢ်န့ၣ် အမံၤတအိၣ်နီတဖျၢၣ်ဘၣ်, ဘၣ်ဆၣ်အက့ၢ်အဂီၤမၤသးကန့ၣ်မ့ၢ်နီၤ, စီၤကီ ယၤဝ့ၤ ရၤဖါနီၤ, ရၤဖါန့ၣ် ကစၢ်ယွၤမ့ၢ်ပှၤလၢအမၤဘျါတၢ်နီၤ, လၢအကျါန့ၣ် ယၤဝ့ၤဆံးခနူန့ၣ် ကစၢ်ယွၤမ့ၢ်ပှၤအတီအလိၤနီၤ, ထဲကစၢ်ယွၤတဂၤလီၤနီၤ, ကစၢ်ယွၤန့ၣ် အကျဲန့ၣ်တီလိၤဝဲနီၤ, ဒီးအလီၢ်ပစိာ်န့ၣ်တီလိၤဝဲဒီး အတၢ်ဖံးတၢ်မၤအကျဲသ့ၣ်တဖၣ် အတၢ်ထံၣ်သ့ၣ်တဖၣ်န့ၣ်တီလိၤဝဲ ခဲလၢာ်ခဲဆ့. အခီပညီပနၢ်ပၢၢ်လီၤ လၢထဲကစၢ်ယွၤ ယွၤတဂၤမ့ၢ်ပှၤအတီအလိၤ, ပမ့ၢ်တဲတၢ်တီတၢ်လိၤအခီပညီဒ်လဲၣ်, အမ့ၢ်ဒၣ်ကစၢ်ယွၤအက့ၢ်အဂီၤ, ကစၢ်ယွၤမ့ၢ်ပှၤအတီအလိၤ, ပတဲညီညီကန့ၣ်လီၤနီၤ. ဒီးတၢ်တီတၢ်လိၤတခါန့ၣ် ပသ့ၣ်ညါကိးနီၢ်ဂၤဒဲးက့နီၤ, ပဒိးန့ၢ်ဘၣ်နီၤ, အဘၣ်ဃးဒီးပှၤလဲၣ်, ဘၣ်ဃးဒီးပှၤလၢပစူၢ်က့ၤနာ်က့ၤကစၢ်ခရံာ်အဃိန့ၣ် ပဒိးန့ၢ်ဘၣ်က့ၤတၢ်တီတၢ်လိၤတခါအံၤ ဒီပုၢ်ဝဲၢ်, ဟါလ့လူယၤ. ပကွၢ်က့ၤဖဲ ရိမ့ၤအဆၢဒိၣ် 3 အဆၢဖိ 22 တုၤလၢ 26 န့ၣ် တၢ်တီတၢ်လိၤ အအိၣ်ဖျါထီၣ်ဖဲလဲၣ်, အိၣ်ဖျါထီၣ်လၢတၢ်နာ်လီၤနီၤ, လၢကစၢ်ခရံာ်အပူၤ, ခီဖျိလၢပနာ်ကစၢ်ခရံာ်ဒီး တၢ်တီတၢ်လိၤတခါန့ၣ် အိၣ်ဖျါထီၣ်ဝဲလၢ ပဒိးန့ၢ်ဘၣ် ပဃ့န့ၢ်ခီဖျိလၢတၢ်နာ်, အတမ့ၢ်လၢပကစၢ်တၢ်ဖံးတၢ်မၤနီတပူၤဘၣ်နီၤ. ပကွၢ်က့ၤစီၤပီလူးတဲဖံလံးပံးအဆၢဒိၣ် 3 အဆၢဖိ 9 နီၤ, ပသ့ၣ်ညါစ့ၢ်ကီးတဲဝဲ လၢညါန့ၣ် အိၣ်ဝဲလၢတၢ်စိၤတၢ်ဆါပူၤန့ၣ် မၤဝဲလၢဒၢစ့ၢ်ကီးလီၤနီၤ, စီၤပီလူးန့ၣ်. ဘၣ်ဆၣ်တဲဝဲ သးဃုတၢ်တီတၢ်လိၤလၢတၢ်စိၤတၢ်ဆါအပူၤတထံၣ်ဘၣ်တဲဝဲ, မ့မ့ၢ်တခီထံၣ်န့ၢ်လၢတၢ်နာ်အပူၤလီၤနီၤ. အံၤအကဲတၢ်ဘျုးတၢ်ဖှိၣ်ဖးဒိၣ်ညါဒီပုၢ်ဝဲၢ်နီၤ. အဃိန့ၣ် ပသ့ၣ်ညါက့ၤလၢပှၤနၤယၤကိးနီၢ်ဂၤဒဲး ပဒိးန့ၢ်ဘၣ်တၢ်တီတၢ်လိၤတခါအံၤ ခီဖျိလၢကစၢ်ခရံာ်, ခီဖျိလၢပတၢ်နာ်ကစၢ်ခရံာ်အဃိနီၤ. ဒီးဆူမဲာ်ညါအံၤနီၤ ယအဲၣ်ဒိးစဲးပၠးဖဲဆံးကဲလၢ တၢ်အနီၢ်ကီၢ်လၢတၢ်တီတၢ်လိၤတခါအံၤ, တၢ်အနီၢ်ကီၢ်လၢတၢ်တီတၢ်လိၤတခါအံၤလၢလံာ်စီဆှံ, တၢ်အၢၣ်လီၤလၢလၢအစီန့ၣ် အမၤသးဒ်လဲၣ်နီၤ. တၢ်တီတၢ်လိၤလၢ တၢ်အၢၣ်လီၤလၢလၢအစီတခါအံၤနီၤ, တၢ်န့ၣ်နီၤ တၢ်တီတၢ်လိၤတခါန့ၣ် အကဲတၢ်ဟ့ၣ်နီၤ, တၢ်လၢတၢ်ဟ့ၣ်န့ၣ် ပတဘၣ်ပှ့ၤန့ၢ်လၢကျိၣ်လၢစ့လၢဂံၢ်ဘါနီတမံၤ မ့ၢ်တခီန့ၣ် ကဲတၢ်ဃီလီၤဃီလီၤ. ပကွၢ်က့ၤဖဲရိမ့ၤအဆၢဒိၣ် 5 အဆၢဖိ 17 နီၤ, တဲဝဲခီဖျိလၢစီၤအၤဒၣ်အတၢ်ဒဲးဘးအဃိနီၤ, ဒီးတၢ်သံဟဲဃီနုာ်လၢဟီၣ်ခိၣ်, ဒီးခီဖျိလၢကစၢ်ယွၤအတၢ်အဲၣ်တၢ်စူၢ်ကညီၤသးကညီၤနီၤ, အဘျုးအဖှိၣ်အဃိနီၤ အဟ့ၣ်လီၤက့ၤပှၤ တၢ်တီတၢ်လိၤ, အခီပညီတၢ်တီတၢ်လိၤတခါန့ၣ် အကဲတၢ်ဟ့ၣ်နီၤ, ပကဘၣ်ဃ့န့ၢ်ဒီပုၢ်ဝဲၢ်, အကဲပတၢ်လံဒီးပဃ့န့ၢ်တနံၤတနံၤလၢပအၢၣ်လီၤအီလီၤလၢပမ့ၢ်ပှၤဒ်အံၤ, ပမ့ၢ်ပှၤအတီအလိၤဒ်အံၤနီၤ, ဒီးခံထံၣ်တထံၣ်န့ၣ်နီၤ, တၢ်တီတၢ်လိၤလၢတၢ်အၢၣ်လီၤလၢအစီတခါအံၤန့ၣ်နီၤ, ပကွၢ်က့ၤအမၤသးဒ်လဲၣ်, ခံထံၣ်တထံၣ်န့ၣ်နီၤ တၢ်တီတၢ်လိၤ အဒိးသန့ၤထီၣ်သးလၢကစၢ်ခရံာ်အတၢ်ဒိကနၣ်နီၤ, အတဒိးသန့ၤသးလၢ စူၤရယၣ်အတၢ်ဒိကနၣ်တမ့ၢ်န့ၣ်မးနီၤ, ယတၢ်ဒိကနၣ်အိၣ်ကဲနီၤ, ယမ့ၢ်ကွၢ်န့ၣ် ကနၣ်မိၢ်ကနၣ်ပၢ်ဂ့ၤဒိၣ်မးကဲ လၢညါန့ၣ်, ခံနံၣ်စ့ၢ်ကီးကနၣ်မးနီၤ, ဘၣ်ဆၣ်နီၤ အတဒိးသန့ၤသးလၢပှၤကညီတၢ်ဂ့ၤနီတမံၤဘၣ်, မ့ၢ်တခီန့ၣ် ဒိးသန့ၤသးလၢကစၢ်ခရံာ်အတၢ်ဒိကနၣ်လီၤနီၤ. ပကွၢ်က့ၤ ရိမ့ၤအဆၢဒိၣ် 5 အဆၢဖိ 19 တဲဝဲနီၤ, ခီဖျိလၢ ပှၤအါဂၤဒိးန့ၢ်ဘၣ်တၢ်လ့ဘၣ်န့ၣ် ခီဖျိလၢပှၤတဂၤတၢ်တဒိကနၣ်ဘၣ်လၢမ့ၢ်စီၤအၤဒၣ်, ဘၣ်ဆၣ်ပှၤအါဂၤဒိးန့ၢ်ဘၣ်က့ၤတၢ်တီတၢ်လိၤန့ၣ် ခီဖျိလၢပှၤတဂၤတၢ်ဒိကနၣ်လၢမ့ၢ်ကစၢ်ခရံာ်. ပကွၢ်က့ၤဖဲလူၤကၣ်ပူၤနီၤ အဆၢဖိ 22 အဆၢဖိ 42 န့ၣ် ကစၢ်ခရံာ်အတၢ်ဒိကနၣ်တုၤလၢထူၣ်စုညါအလိၤဆံးနီၤ, လီခီအံၤခးဒိၣ်မး ပၢ်လဲၤပူၤမ့ၢ်စ့မီၤလဲၤပူၤနီၤ, ဘၣ်ဆၣ်ထဲတဘၣ်နသး အအံၤလီၣ်ဖျါထီၣ်တၢ်ဒိကနၣ်တုၤလၢအကတၢၢ် ဒီပုၢ်ဝဲၢ်. အဃိန့ၣ် ပဒိးန့ၢ်ဘၣ်က့ၤတၢ်တီတၢ်လိၤတခါအံၤ ခီဖျိလၢကစၢ်ခရံာ်အတၢ်ဒိကနၣ်လီၤ ဒီပုၢ်ဝဲၢ်, တမ့ၢ်လၢပတၢ်ဒိကနၣ်ဘၣ်. ဒီးဆၢန့ၣ်နီၤ တၢ်တီတၢ်လိၤလၢတၢ်အၢၣ်လီၤလၢအစီတခါအံၤနီၤ အတစးထီၣ်ခီၣ်ထံးလၢပမၤတၢ်လၢအဘၣ်အဂ့ၤသ့ၣ်တဖၣ်ဘၣ်. မ့မ့ၢ်တခီန့ၣ် အစးထီၣ်ခီၣ်ထံးလၢပမ့ၢ်တၢ်မနုၤလဲၣ်လၢခရံာ်ပူၤ, ဒီးဖျါထီၣ်ဝဲလၢတၢ်တီတၢ်လိၤအစၢ် အဆူအစၢ်သ့ၣ်တဖၣ်. ပကွၢ်က့ၤ တၢ်ဖံးတၢ်မၤလၢအဂ့ၤသ့ၣ်တဖၣ်န့ၣ် တမ့ၢ်လၢတဘၣ်မၤလၢၤဘၣ်တမ့ၢ်ဘၣ်. အခီပညီလီၤဆီဒၣ်တက့ၢ်, တဘၣ်မၤဘၣ်တခါ, နမၤလၢကစၢ်ဂံၢ်ဘါတခါ, ဒီးနမၤလၢကစၢ်ဂံၢ်ဘါတခါ အလီၤဆီဒၣ်တၢ်ခံခါနီၤ. အခီပညီ နမ့ၢ်စးထီၣ်လၢ ဒ်သိးလၢ ကျွန်တော် ဆံးလၢညါန့ၣ် ပလဲၤဘါယွၤ ပဒိၣ်ထီၣ်ဘၣ်လၢ စရီၣ်ပူၤမုၢ်နီၤလီၤ ပစိၤလိပှၤ, ခီပညီလဲၤဒ်သိးအကဲမူဒါတခါန့ၣ်မ့ၢ်နီၤ. မ့မ့ၢ်မူဒါတခါန့ၣ် တဖျးဟံၣ်လံ ဒီပုၢ်ဝဲၢ်, တဖျးဟံၣ်တၢ်ဘျုးတၢ်ဖှိၣ်တခါလံ. ဘၣ်ဆၣ်ပစံးဘျုးကစၢ်, ကစၢ်ဆှၢပှၤတဂၤတဂၤဒီး ပနၢ်ပၢၢ်ပသ့ၣ်ညါအါထီၣ်လၢတၢ်ဂ့ၢ်တခါ. ခီပညီပမၤတၢ်ခဲလၢာ်န့ၣ် တမ့ၢ်လၢ ပကဘၣ်မၤလၢၤဘၣ်, မ့မ့ၢ်တခီန့ၣ် အဟဲထီၣ်လၢပသးပူၤတခါနီၤ. အခီပညီတၢ်မၤဂ့ၤသ့ၣ်တဖၣ်န့ၣ် အဆီတလဲဟံၣ်ပှၤတသ့ဘၣ် ဒီပုၢ်ဝဲၢ်. နကစီၤခါဖးဒိၣ်တဂၤလၢယိၤကီၢ် မဟါနီၤ တၢ်ကစီၣ်လီၤန့ၣ် ပှၤစီၤခါတဂၤန့ၣ် မၤတၢ်ဂ့ၤရၢ မၤစၢၤပှၤကညီလၢလဲၤဆ့ၣ်နီၤလၢပှၢ်ပူၤ, တုၤဒၣ်လဲာ်လၢပံၤကၠိအ့ၣ်နီၤ က့န့ၣ် တဒဲစံလၢၤဘၣ်နီၤ, မ့ၢ်ဒဲန့ၣ်ကဲတၢ်ဒဲးဘး တုၤလၢန့ၣ်ညါနီၤ, မၤတၢ်ဂ့ၤ, ဘၣ်ဆၣ်တၢ်ဂ့ၤတခါန့ၣ် ဆီတလဲတသ့နီတစဲးဘၣ် ဒီပုၢ်ဝဲၢ်. ဘၣ်ဆၣ်တၢ်လၢဆီတလဲသ့တခါန့ၣ် လၢပဒိးန့ၢ်ဘၣ်က့ၤ ကစၢ်ခရံာ်တခါ, ကစၢ်ခရံာ်ဟဲန့ၣ် တမ့ၢ်လၢကဆီတလဲပတၢ်ဖံးတၢ်မၤဘၣ် ဒီပုၢ်ဝဲၢ်, မ့မ့ၢ်တခီန့ၣ် အဟဲဒ်သိး ပနီၢ်ကစၢ်အံၤဒိးန့ၢ်ဘၣ်တၢ်ဆီတလဲ ဒီးဖျါထီၣ်က့ၤလၢပတၢ်ဖံးတၢ်မၤ, ဒ်သိးပမ့ၢ်သ့ၣ်ညါလီၤကဲပှၤအတီအလိၤလံန့ၣ်နီၤ ပတၢ်ဖံးတၢ်မၤလီၤဆီလိာ်စ့ၢ်ကီး, အိ တၢ်လၢတကြၢးကွၢ် ပတကွၢ်လၢၤဘၣ်, တၢ်လၢတကြၢးမၤပတမၤ, တၢ်လၢတကြၢးတဲလၢၤဘၣ်တတဲလၢၤဘၣ်, အအံၤကဲကစၢ်ယွၤဂံၢ်ဘါ ဒီပုၢ်ဝဲၢ်, ဘၣ်မနုၤလၢယဘၣ်တဲတၢ်တီတၢ်လိၤလဲၣ်, ခီဖျိလၢအဘၣ်ဃးဒီးတၢ်ဘျုးတၢ်ဖှိၣ်စ့ၢ်ကီး, အကဲတၢ်အခီၣ်ထံးစ့ၢ်ကီး ဒီပုၢ်ဝဲၢ်, ပမ့ၢ်ဃ့န့ၢ်တၢ်ယွၤတၢ်တီတၢ်လိၤတခါတနံၤလၢတနံၤ ဒ်သိးနဃ့န့ၢ်ယွၤအဘျုးအဖှိၣ်စ့ၢ်ကီး ဒီပုၢ်ဝဲၢ်, လၢမ့ၢ်လၢယွၤဂံၢ်ဘါ, ပကွၢ်က့ၤဖဲ 1 ယိၤဟၣ် အဆၢဒိၣ် 3 အဆၢဖိ 3 တုၤလၢ 4 န့ၣ် ပထံၣ်ဖဲန့ၣ် ကစၢ်ခရံာ်တဲတၢ်ဒီး နံၤခိဒ့မးနီၤ, တဲဝဲနဘၣ်အိၣ်ဖျဲၣ် ခီပညီတၢ်တခါအံၤ အလိၣ်ဒိၣ်မးနီၤ, ပဒိးန့ၢ်ဘၣ်တၢ်သ့ၣ်တဖၣ်န့ၣ် အစးထီၣ်ခီၣ်ထံးလၢတၢ်အိၣ်ဖျဲၣ် 21 စုလီၤ. ဒီးပကွၢ်ဆူမဲာ်ညါန့ၣ် 2 ကရံၣ်သူး ဆၢဒိၣ် 5 ဆၢဖိ 17 နီၤ တဲဝဲ ပှၤလၢအိၣ်ဖျဲၣ်ထီၣ်လံန့ၣ်နီၤ ကဲပှၤလၢအစီလံ, တၢ်လၢလီၢ်လံၤသ့ၣ်တဖၣ်န့ၣ် ခးအံၤခဲလၢာ်လံ, မ့မ့ၢ်တခီ တၢ်လၢအစီသ့ၣ်တဖၣ်န့ၣ်ဟဲလံ, အဃိန့ၣ်နီၤ ပမ့ၢ်ပှၤလၢအစီ အစီတခါလၢမ့ၢ်ဒၣ်ကစၢ်ခရံာ်အက့ၢ်အဂီၤ, တၢ်လီၢ်လံၤခါန့ၣ် စီၤအၤဒၣ်အက့ၢ်အဂီၤလၢကတၢ်ဒဲးဘးခါတဘၣ်ဃးဒီးပှၤ, တၢ်ဒဲးဘးဟဲလီၤကဲလီၤစွဲလၢမိၢ်ပၢ်ဖံဖုကၠိမ့ၢ်ဂ့ၤနီၤ တအိၣ်ဒီးပှၤလၢၤဘၣ်, ခီဖျိလၢပမ့ၢ်ပှၤအစီလံ. ပမ့ၢ်နာ်လၢအအိၣ်ဒံး, ပမ့ၢ်နာ်လၢအလီၤကဲလီၤစွဲစ့ဒ်န့ၣ် နတမ့ၢ်ပှၤအစီဒံးဘၣ်, နတတူၢ်လိာ်ကစၢ်ယွၤအတၢ်ဖးလီၤတၢ်တီတၢ်လိၤခါဒံးဘၣ်နီၤ. အဃိန့ၣ်နီၤ ပမ့ၢ်တူၢ်လိာ်န့ၣ် ပကဘၣ်တူၢ်လိာ်စ့ၢ်ကီးလၢ တၢ်လီၤကဲလီၤစွဲလၢ ဟဲလၢမိၢ်ပၢ်ဖံဖုသ့ၣ်တဖၣ်တအိၣ်လၢၤဘၣ်. လံာ်စီဆှံတဲဝဲလီၤတံၢ်ကျါဒီပုၢ်ဝဲၢ်လၢပမ့ၢ်ပှၤအစီ လၢကစၢ်ခရံာ်, ကစၢ်ခရံာ်အပူၤန့ၣ် တၢ်လီၤကဲလီၤစွဲတအိၣ်ဘၣ်, တၢ်ဒဲးဘးတအိၣ်ဘၣ်နီၤ, ခီဖျိလၢအတူၢ်န့ၢ်ခဲပှၤခဲလၢာ်ခဲဆ့လံ လၢထူၣ်စုညါအလိၤ. အဃိန့ၣ် ပကထံၣ်ထၢၣ်ဒံးထီဘိနီၤ ဒီပုၢ်ဝဲၢ်, ဒီးလွံၢ်ထံၣ်တထံၣ်န့ၣ်နီၤ တၢ်တီတၢ်လိၤတခါအံၤနီၤ တမ့ၢ်လၢပဒိးန့ၢ်ဘၣ်တဘျီတစဲး တဘျီတစဲး တမ့ၢ်ကဲန့ၣ်ဘၣ်နီၤ, မ့မ့ၢ်တခီန့ၣ် ပဒိးန့ၢ်ဘၣ်တဘျီဃီန့ၣ် 100 လီၤနီၤ, မ့ၢ်အိၣ် 100 န့ၣ် ဒိးန့ၢ်ဘၣ် 100 လီၤ, 100% လီၤ. အဃိန့ၣ်နီၤ အါဘျီနီၤ ပတၢ်လဲၤအိၣ်စ့ၢ်ကီးယဲနီၤ ပတဲလၢပကဲပှၤအတီအလိၤလံနီၤ, ဘၣ်ဆၣ်ပမ့ၢ်တပလီၢ်လီၤဆီဘၣ်နီၤ ယလဲၤခီဖျိဘၣ်စ့ၢ်ကီးဒီပုၢ်ဝဲၢ် ယတတဲဘၣ်ကဃၢဘၣ်. ယဘါယွၤမ့ၢ်ဆူၣ် ယထုကဖၣ်မ့ၢ်ဆူၣ် ယမ့ၢ်ဟ့ၣ်ဘၣ်တၢ်မၤဘူၣ် ဆီဖဲတီလိၤအါထီၣ်တကဲးနီၤ. အကဲထီၣ်တခါလၢတၢ်လဲၤခီဖျိ ပဘၣ်ပလီၢ်လီၤဆီ ဘၣ်ထိၣ်ထံလီၤဆီခရၣ်ကလီၤတခါအံၤလၢ မ့မ့ၢ်ကဲအံၤန့ၣ် နတဖျးဟံၣ်ဒီးကစၢ်ယွၤအဂံၢ်အဘါလံ. မ့မ့ၢ်တခီန့ၣ်နီၤ ပ ပဒိးန့ၢ်ဘၣ်လၢတၢ်တီတၢ်လိၤခါန့ၣ် ပဒိးန့ၢ်ဘၣ်လၢပှဲၤလၢပှဲၤတဘျီဃီလီၤ. လၢပစူၢ်က့ၤနာ်က့ၤကစၢ်ခရံာ်န့ၣ် သရၣ်ဒိၣ်မ့ၢ်ဂ့ၤ, သရၣ်ဆံးမ့ၢ်ဂ့ၤ, သရၣ်ဂီၢ်မးမ့ၢ်ဂ့ၤ, ပှၤတကဲသရၣ်နာ်က့ၤ တၢ်တီတၢ်လိၤတခါန့ၣ် အိၣ်ဒီးဒ်သိးသိးထဲသိးသိးလီၤ ဒီပုၢ်ဝဲၢ်. ပအိၣ်ဖျဲၣ်နာ်က့ဖဲမဟါတနံၤနီၤ, တၢ်တီတၢ်လိၤတခါန့ၣ် အိၣ်ဝဲ 100% စ့ၢ်ကီး. အတလီၤဆီလိာ်သးလၢပအိၣ်ဖျဲၣ်အနံၣ် 20 30 ဘၣ်နီၤ. ဘၣ်ဆၣ်လၢအတၢ်ဖံးတၢ်မၤကလီၤဆီလိာ်သး, လၢအသူအသးသ့ၣ်တဖၣ်န့ၣ် ကလီၤဆီလိာ်သး, ခီဖျိလၢတဂၤတဂၤန့ၣ် တၢ်လဲၤန့ၣ် တလီၤဂာ်လီၤဆီဘၣ်. တနီၤရ့လိာ်သးလၢကစၢ်ယွၤ, တနီၤဒီးဖးဝဲစဘါစဘါယဲန့ၣ်အိၣ်, ဘၣ်ဆၣ်ကဲဒီးတဲနီၤ လၢတၢ်တီတၢ်လိၤတခါန့ၣ် အထဲသိးသိး အိၣ်လၢပပူၤဒ်သိးသိးလီၤ. ဘၣ်ဆၣ်ဖဲပဆံးခါဒီး ပနၢ်ပၢၢ်တၢ်တလၢာ်ဒံးဘၣ်. ဒ်သိးဖိသၣ်ဃိအိၣ်ဖျဲၣ်ဒီး စီစီဖိခွါနီၤ, ဆံးဆံးန့ၣ် တသ့ၣ်ညါတၢ်အါဒံးဘၣ်. ဘၣ်ဆၣ်အဒိၣ်ထီၣ်ဖိသၣ်ခွါထီၣ်နီၤ, အဲၣ်ဖိအဲၣ်မါ ကဲဖိခွါလီၤ. လၢအဆံးန့ၣ်ကဲဖိခွါ, ဒိၣ်ထီၣ်ကဲဖိခွါ န့ၣ်န့ၣ်စ့ၢ်ကီးက့ၤနီၤ, ပဒိးန့ၢ်ဘၣ်တၢ်တီတၢ်လိၤတခါန့ၣ် အဘၣ်ဆၣ်ကဲန့ၣ်စ့ၢ်ကီးဒီပုၢ်ဝဲၢ်. ဟါလ့လူယၤ. အဃိန့ၣ် ပဒိးန့ၢ်ဘၣ်တဘျီဃီကဲဒီးတဲ, တမ့ၢ်လၢတဘျီတကဲး တဘျီတကဲး ပမၤတၢ်ဂ့ၤမး ပဒိးန့ၢ်အါထီၣ်တကဲး, ပမ့ၢ်တမၤဘၣ်ဒီး ပတၢ်ဟါမၢ်ဟံၣ်တကဲးန့ၣ် တမ့ၢ်ကဲန့ၣ်ဘၣ်နီၤ. ကလီးစဲအဆၢဒိၣ် 2 အဆၢဖိ 9 လံာ်စီဆှံတဲဝဲနီၤ, တုၤလၢအဆၢဖိ 10 န့ၣ်တဲဝဲ, ကစၢ်ယွၤမ့ၢ်ပှၤလၢအလၢပှဲၤနီၤ, မ့ၢ်ပှၤလၢအလၢပှဲၤ, ဒီးတၢ်လၢတၢ်ပှဲၤခါန့ၣ် အဟ့ၣ်ဒီးဟံၣ်ပှၤလၢလၢပှဲၤပှဲၤစ့ၢ်ကီး. အခီပညီကစၢ်ယွၤဟ့ၣ်ပှၤတၢ်တီတၢ်လိၤခါန့ၣ် လၢပှဲၤလီၤနီၤ. နကပလၢၢ်နာ်က့ဒ်လဲၣ်နီၤ, နမံကတၢၢ် တတီတလိၤလဲၣ်တနံၤညါနီၤ, ဘၣ်ဆၣ်အံၤဂ့ၤဒၣ်လဲာ်, ဘၣ်ဆၣ်အိၣ်ဖဲဒၣ်လဲာ်, ထံၣ်တၢ်ဒ်သိးတလိၣ်ဂာ်ပှၤတီလိၤလဲၣ်, ဘၣ်ဆၣ်တၢ်ပလၢၢ်ဒီပုၢ်ဝဲၢ်ထီဒါ, မ့မ့ၢ်တခီန့ၣ် သ့ၣ်ညါလီၤသးလၢတၢ်တခါန့ၣ် တဘၣ်ဃးလၢၤနၤဘၣ်, နမ့ၢ်ပှၤအတီအလိၤ, နမ့ၢ်ဆံးထၢၣ်ဒ်ယီၤနီၤ, တၢ်လၢအတဂ့ၤဝဲသ့ၣ်တဖၣ်စီၤတဲန့ၣ် နဟးဆှဲးအီၤစ့ၢ်ကီး ခီဖျိလၢယွၤအဂံၢ်ဘါနီၤ. ယဲၢ်ခါတခါန့ၣ်နီၤ, တၢ်တီတၢ်လိၤတခါန့ၣ် တမ့ၢ်လၢအဟဲကဲထီၣ်သးဝံၤဒီးဟါမၢ်ဟံၣ် တမ့ၢ်န့ၣ်ဘၣ်နီၤ. ထီဘျီဘျီ ဟါမၢ်ဘျီဘျီ မ့ၢ်မၤတၢ်ဂ့ၤဒီးပၢၢ်ထီၣ်, မ့ၢ်မၤတၢ်ဒဲးဘးဒီးစံၣ်ဟံၣ် တမ့ၢ်ကန့ၣ်ဘၣ်နီၤ. တၢ်တီတၢ်လိၤခါန့ၣ် အိၣ်လၢနၤထီဘိလီၤဒီပုၢ်ဝဲၢ်. နီၢ်ကစၢ်နီၤ, လၢနတၢ်ဟံၣ်နတၢ်နာ်, နမ့ၢ်တတူၢ်လိာ်ကစၢ်ခရံာ်လၢၤဘၣ်နီၤ, နမ့ၢ်တၢ်ဟံၣ်နတၢ်နာ်အံၤ ခီပညီတၢ်တီတၢ်လိၤန့ၣ် ဟါမၢ်အံၤစ့ၢ်. ဘၣ်ဆၣ်နမ့ၢ်တတၢ်ဟံၣ်ကစၢ်ခရံာ်ဒံးဘၣ်, ဘၣ်ဆၣ်နတၢ်အိၣ်မူလၢနလဲၤတဘျီတဘျီနီၤ, လံာ်စီၤတဲန့ၣ် နလီၤဃံၤနာ်က့န့ၣ် တၢ်တီတၢ်လိၤခါန့ၣ် အိၣ်ဒီးနၤလီၤ. ဆံးထၢၣ်ခူၣ်ခံက့ၤလၢနလီၢ်နလၤတခါန့ၣ်, ပတဲဝဲတၢ်ဒိ လဲၤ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  တဖျးစွဲဒီးနီၤ တပလီၢ်လီၤသး သ့ၣ်ညါလီၤသးတထံၣ်ဃီန့ၣ် ကဲဆံးထၢၣ်က့ၤလၢ နမ့ၢ်ပှၤအတီအလိၤ နလီၢ်နလၤတခါန့ၣ် လၢကစၢ်ခရံာ်ဟ့ၣ်လီၤပှၤတခါန့ၣ်နီၤ. ပကွၢ်က့ၤဖဲရိမ့ၤအဆၢဒိၣ် 6 အဆၢဖိ 18 တဲဝဲ, ဖဲပတူၢ်ဖျဲးဟံၣ်ဒီးတၢ်ဒဲးဘးန့ၣ်နီၤ, ပတူၢ်ဖျဲးခါခီမ့ၢ် ပစူၢ်က့ၤနာ်က့ၤကစၢ်ခရံာ်မ့ၢ်နီၤ, ပစူၢ်က့ၤနာ်က့ၤကစၢ်ခရံာ်ဒီးပတူၢ်ဖျဲးထီၣ်လၢတၢ်ဒဲးဘးန့ၣ် ပကဲက့ၤတၢ်တီတၢ်လိၤအကုၢ်နီၤ. ကုၢ်န့ၣ် မၤတူၢ်ဖျဲးလီၤသးတသ့ဘၣ်ဒီပုၢ်ဝဲၢ်, အဃိန့ၣ် တၢ်တီတၢ်လိၤတခါန့ၣ် ကအိၣ်ဒီးပှၤလီၤထူလီၤယိာ်စ့ၢ်ကီး ပမ့ၢ်တတၢ်ဟံၣ်တၢ်နာ်ဘၣ်န့ၣ်. ဟါလ့လူယၤ. အဃိန့ၣ် ယအဲၣ်ဒိးတဲန့ၣ်နီၤ တၢ်တီတၢ်လိၤတခါန့ၣ် နကပလၢၢ်မၤက့ၤဒ်လဲၣ် ဒ်လဲၣ်နာ်က့န့ၣ် အတမ့ၢ်တၢ်နီၢ်ကီၢ်, တၢ်အနီၢ်ကီၢ်န့ၣ် နမ့ၢ်ပှၤအတီအလိၤနီၤ. ဟါလ့လူယၤ. ဆူမဲာ်ညါတခါ ဘၣ်ဃးဒီးတၢ်တီတၢ်လိၤလီၤနီၤ. ပမ့ၢ်တဲတၢ်တီတၢ်လိၤလီၤန့ၣ် ဒီပုၢ်ဝဲၢ် လံာ်စီဆှံတဲမုၢ်ခီန့ၣ် ပှၤလၢအဟ့ၣ်ဝဲအခီပညီ, ပှၤလၢအတဲနၤစ့န့ၣ် ထဲကစၢ်ယွၤတဂၤလီၤ. ပတဲလီၤသးတသ့ဘၣ် လၢနတီလိၤကန့ၣ်ကန့ၣ်န့ၣ်, ပတဲလီၤသးစ့လၢနတီလိၤခီဖျိနကစၢ်ခရံာ်တဲန့ၣ်လီၤနီၤ. ဘၣ်ဆၣ်မ့မ့ၢ် ပကဲပှၤကညီဒ်သိးသိးန့ၣ် ပကတဲအီၤလၢ ကၠီစူ နမၤတၢ်ဂ့ၤရၣ်ဒီး နတီလိၤကန့ၣ် ပတဲတသ့ဘၣ်. ထဲကစၢ်ယွၤတဂၤတဲပှၤ, ပကွၢ်က့ၤ လံာ်စီဆှံတၢ်ခိၣ်တီမုၢ်ခီန့ၣ် ပဃ့န့ၢ်ယွၤအဘျုးအဖှိၣ်တခါအံၤ, ပဃ့န့ၢ်ကစၢ်ယွၤအဘျုးအဖှိၣ်တခါအံၤန့ၣ် ခီပညီ ပဘၣ်သ့ၣ်ညါစ့ၢ်ကီးတနံၤဒီးတနံၤလၢပတၢ်လဲၤန့ၣ် ကစၢ်ယွၤန့ၣ် ကစၢ်ယွၤန့ၣ်ထံၣ်ပှၤဒ်လဲၣ်. တၢ်န့ၣ် ကစၢ်ယွၤထံၣ်နၤန့ၣ် နမၤတၢ်ခဲလၢာ်န့ၢ်လံ လၢမ့ၢ်ဒၣ်ယွၤအနီၣ်ထိၣ်သ့ၣ်တဖၣ်န့ၣ်, ယွၤအနီၣ်ထိၣ်သ့ၣ်တဖၣ်န့ၣ် နမၤန့ၢ်ခဲလၢာ်လံ. ဘၣ်ဂၤဒီး မၤတန့ၢ်ဒံးမး မဟါ လီၢ်ခံအိၣ်ဒံးဒီး တိဘၣ်တၢ်လၢတဂ့ၤဘၣ်အိၣ်ဒံးဒီး အအံၤနီၤ နကစၢ်ထံၣ်လိာ်သးဒီပုၢ်ဝဲၢ် ဒီးတၢ်တဒိၣ်ထီၣ်ဘၣ်စ့ၢ်ကီး တၢ်တဖျးစ့ၢ်ကီး ဘၣ်ဆၣ်တၢ်အမ့ၢ်အတီလၢကစၢ်ယွၤထံၣ်နၤနီၤ ထံၣ်နၤလၢ နမၤစ့လံနီၤ ကစၢ်ယွၤနီၣ်ထိၣ်န့ၣ် ကစၢ်ယွၤနီၣ်ထိၣ်န့ၣ်ထီရၣ်ဒီပုၢ်ဝဲၢ် ပမၤတစ့ဘၣ် လီၤတံၢ်ကျါလီၤ. ဘၣ်ဆၣ်ကစၢ်ယွၤထံၣ်နၤလၢနမၤစ့လံ ခီဖျိလၢအထံၣ် ကစၢ်ခရံာ်အိၣ်လၢနပူၤန့ၣ်နီၤ အမၤတၢ်လၢနပူၤတခါအံၤ လၢန spirit တခါအံၤ ခီပညီ ပမ့ၢ်တဲ soul spirit body လီၤတံၢ်ဂ့ၤဒီးတကဲး အထံၣ်ဆိပှၤလၢပ spirit ပကစၢ်အနီၢ်ကီၢ်လံခါန့ၣ် အထံၣ်ဆိလၢနမၤစ့လံ ကစၢ်ခရံာ် ကစၢ်ယွၤအနီၣ်ထိၣ်န့ၣ်ကလဲၣ် ဒီပုၢ်ဝဲၢ် ပတဲဝဲတဒိ အထီန့ၢ်ဟံၣ်တၢ်စိတၢ်ကမီၤဒီး တၢ်စိတၢ်ကမီၤတဲဝဲနီၤ နမ့ၢ်အဲၣ်ဘၢဖိအဲၣ်ဘၢဝါန့ၣ် ကဲတၢ်ဒဲးဘး ဘၣ်ဆၣ်နီၣ်ထိၣ်လၢကစၢ်ယွၤနီၣ်ထိၣ်န့ၣ်နီၤ နဆိကမိၣ်လီၤနီၤ ကဲတၢ်ဒဲးဘးလံနီၤ တကးဒံးဘၣ် လံာ်စီဆှံ တၢ်စိတၢ်ကမီၤတဲဝဲ နမ့ၢ်မၤစံးဘၣ် ပှၤကညီန့ၣ်မ့ၢ်နီၤ ကဲတၢ်ဒဲးဘး ဘၣ်ဆၣ်လၢမ့မ့ၢ်ကစၢ်ယွၤအနီၣ်ထိၣ်ဃီန့ၣ် နစးထီၣ်လီၤနီၤ, နစးဟ့ၣ်လီၤ, နမၤစံးဘၣ်အီၤလံ, ကဲတၢ်ဒဲးဘးလံ. အခီပညီနီၣ်ထိၣ်န့ၣ်ထီဒိၣ်မးဒီပုၢ်ဝဲၢ် ပမၤတစ့ဘၣ်တခါန့ၣ်, ဘၣ်ဆၣ်ပစံးဘျုးကစၢ်ယွၤလၢကစၢ်ယွၤကွၢ်ပှၤန့ၣ် ပမၤစ့လံ. တမ့ၢ်လၢကွၢ်လၢပကစၢ်အဂံၢ်ဘါ ကွၢ်လၢကစၢ်ခရံာ်အိၣ်လၢနပူၤတခါအံၤမၤစ့, ပမ့ၢ်ဆံးထၢၣ်ဒ်အီၤဒီပုၢ်ဝဲၢ် အိၣ်ဒီးစိကမီၤဒီပုၢ်ဝဲၢ်, တၢ်လၢတကြၢးဘၣ်သ့ၣ်တဖၣ်န့ၣ် ပကမၤနၢၤညီက့ၤက့ၤဒ်လီၤ ခီဖျိလၢမ့ၢ်ကစၢ်ယွၤအဂံၢ်ဘါ. ဟါလ့လူယၤ, ထံၣ်လီၤသးကအံၤနီၤ, ပမ့ၢ်ထံၣ်လီၤသးလၢ ပမ့ၢ်ပှၤတလၢတပှဲၤဒံးဘၣ် ပမၤတၢ်ဒဲးဘးဒံး အကလဲၤကန့ၣ်လီၤဒီပုၢ်ဝဲၢ်, ဘၣ်ဆၣ်ကစၢ်ယွၤဖးလီၤတိတဘိလံနီၤ, လၢမ့ၢ်ဒၣ်တၢ်ဘျုးတၢ်ဖှိၣ်တခါ ထံၣ်လီၤသး လၢကစၢ်ခရံာ်အိၣ်လၢနပူၤ ကစၢ်ခရံာ်မၤတၢ်လၢနပူၤနီၤ, တၢ်လၢတဘၣ်ဃးဒီးကစၢ်ခရံာ်သ့ၣ်တဖၣ်န့ၣ် နမၤစ့ၢ်ကီးခီဖျိလၢကစၢ်ယွၤအဂံၢ်ဘါ. ဟါလ့လူယၤ. ဒီးပကွၢ်က့ၤခံတထံၣ်န့ၣ် ကစၢ်ယွၤထံၣ်ပှၤဒ်လဲၣ်, ထံၣ်ပှၤလၢပမၤတၢ်စိတၢ်ကမီၤန့ၣ် လၢပှဲၤခဲလၢာ်စ့ၢ်ကီးယီၤနီၤ, ပကနၢ်ဟူဘၣ်လံ တၢ်သ့ၣ်တဖၣ်န့ၣ်, ဘၣ်ဆၣ် ပကဘၣ်နၢ်ဟူဘၣ်ထီဘိ ထီဘိ ထီဘိဒီပုၢ်ဝဲၢ်, ပမ့ၢ်နၢ်ဟူထီဘိထီဘိလီၤန့ၣ် ပှၤကညီအသးန့ၣ် တဘျီတခီၣ်လီၤဂာ်ဆီလၢာ်ယဲနီၤ, မၤလံက့ယဲန့ၣ်မ့ၢ်နီၤ, ဘၣ်ဆၣ်ထံမ့ၢ်လီၤကဲတကဲ တကဲ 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 တနံၣ်န့ၣ် လၢာ်ဖျဲးန့ၣ် လီၤပလ့ၤယဲ, န့ၣ်န့ၣ်စ့ၢ်ကီးယဲနီၤ, ပဘၣ်နၢ်ဟူထီဘိထီဘိစ့ၢ်ကီးလီၤ. ဒီးကစၢ်ယွၤန့ၣ်ထံၣ်ပှၤလၢပမၤတၢ်စိတၢ်ကမီၤသ့ၣ်တဖၣ် ကဲထီၣ်လိၣ်ထီၣ်ခဲလၢာ်ခဲဆ့လံ. ဒ်ပတဲန့ၣ် ပမ့ၢ်ကွၢ်လၢပကစၢ်ဟီဒု ပမၤကဲထီၣ်ဝဲလဲၣ်, အဘီတဆံးမး ပမၤတကဲဒီး တၢ်စိတၢ်ကမီၤလၢစီၤမိၤၡ့န့ၣ် တစှၤဒီးနီၤ လၢကယၤ, ဘၣ်ဆၣ်ကစၢ်ယွၤန့ၣ် တၢ်ကစီၣ်လၢအမုာ်န့ၣ်နီၤ, ထံၣ်နၤလၢနမၤလၢထီၣ်ပှဲၤထီၣ်လံ, ခီဖျိလၢထံၣ်ကစၢ်ခရံာ်မၤဝဲလၢထီၣ်ပှဲၤထီၣ်, ပကွၢ်က့ၤဖဲမးသဲအဆၢဒိၣ် 5 အဆၢဖိ 17 နီၤ, ကစၢ်ခရံာ်နီၢ်ကစၢ်တဲဝဲ, ယဟဲန့ၣ်နီၤ တမ့ၢ်လၢယဟဲမၤဟးဂီၤ တၢ်စိတၢ်ကမီၤဘၣ်, မ့မ့ၢ်တခီလၢယဟဲ ဒ်သိးယကမၤလၢပှဲၤထီၣ်က့ၤတၢ်စိတၢ်ကမီၤသ့ၣ်တဖၣ်, အဃိန့ၣ် အခီပညီလၢပှၤလၢအမၤတၢ်စိတၢ်ကမီၤကဲထီၣ်လိၣ်ထီၣ်စ့ လၢပှဲၤစ့န့ၣ် ထဲကစၢ်ခရံာ်တဂၤလီၤ. ဘၣ်ဆၣ်တၢ်သးခုကစီၣ်လၢကစၢ်ခရံာ်ခံန့ၣ် အိၣ်လၢပပူၤ, ပအိၣ်လၢကစၢ်ခရံာ်အပူၤ, ဒီးပမၤစ့စ့ၢ်ကီးခီဖျိလၢကစၢ်ခရံာ်အိၣ်လၢပပူၤ, ကစၢ်ခရံာ်အဂံၢ်ဘါတခါ, ဒ်သိးပတဲတၢ်ဆံဆဲးပူၤမ့ၢ်နီၤ, ပအိၣ်ဝဲစ့ၢ်ကီးနီၤ, ပအိၣ်လၢ grace န့ၣ် တလိၣ်ဟ့ၣ်တၢ်ဆံဆဲးပူၤလၢၤဘၣ်နီၤ, အဃိစ့ၢ်ကီး, ဘၣ်ဆၣ်ယအဲၣ်ဒိးတဲန့ၣ်နီၤ, ပမ့ၢ်အိၣ်လၢ grace ပူၤနီၢ်နီၢ်န့ၣ်နီၤ, တၢ်သ့ၣ်တဖၣ်န့ၣ် ကစၢ်ယွၤကစိာ်လီၤပှၤဒၣ်ဝဲလၢပကဘၣ်ဟ့ၣ်ဧါ, အါနဟ့ၣ်လၢပဖးပနီၣ်ဝဲဒၣ်, ဒ်သိးတဲတပီၢ်ဟ့ၣ်တဆံယဲန့ၣ်, ဘၣ်ဆၣ်စ့ၢ်ကစၢ်ယွၤမ့ၢ်ထီဘၣ်နၤ မ့ၢ်တဲဘၣ်နၤ နဟ့ၣ်အီၤ အါနဟ့ၣ်န့ၣ်စ့ၢ်ဒံး, အံၤကစၢ်ယွၤအဂံၢ်ဘါ ဟါလ့လူယၤ, အံၤစံၣ်ညါထီဘိလၢကစၢ်ယွၤကွၢ်ပှၤန့ၣ်, ပမၤတၢ်စိတၢ်ကမီၤကဲထီၣ်လၢကၠီလံ စ့ခဲလၢာ်လံ, တမ့ၢ်လၢပကစၢ်ဂံၢ်ဘါ, မ့မ့ၢ်တခီန့ၣ် ကစၢ်ခရံာ်လၢအိၣ်လၢပပူၤတခါအံၤ, အမၤတၢ်လၢပပူၤနီၤ, ဒ်သိးစီၤပီလူးတဲဝဲန့ၣ်, ပှၤလၢအမူခံန့ၣ် တမ့ၢ်ယၤလၢၤဘၣ်, ယကစၢ်နီၢ်ကီၢ်ဆံးလံနီၤ, ဆံးတံၢ်ဒီးကစၢ်ခရံာ်လံ, ဘၣ်ဆၣ်ပှၤလၢအမူတခါန့ၣ် ကစၢ်ခရံာ်အိၣ်လၢယပူၤ မူဝဲလၢယပူၤ, အခီပညီတၢ်လၢအမၤဝဲစ့သ့ၣ်တဖၣ်န့ၣ် အမ့ၢ်ဝဲဒၣ် တၢ်ဘျုးတၢ်ဖှိၣ်လၢမ့ၢ်ဒၣ်ကစၢ်ယွၤအဂံၢ်အဘါ, ကစၢ်ခရံာ်အဂံၢ်အဘါတခါ, ဟါလ့လူယၤ, ပကွၢ်က့ၤ ဆူမဲာ်ညါတခါနီၤ, ဆၢန့ၣ်တဲဝဲနီၤ, ကစၢ်ယွၤထံၣ်ပှၤန့ၣ်နီၤ, လၢကတၢၢ်တခါနီၤ, ကစၢ်ယွၤထံၣ်ပှၤန့ၣ်နီၤ, အတထံၣ်ပှၤလၢကဲ ပတၢ်စူၢ်ကမၣ်တအိၣ်လၢၤဘၣ်. စးထီၣ်လၢဒ်သိးတဲမုၢ်ခီန့ၣ်နီၤ, လၢတၢ်ဒဲးဘး တကၠိဒီးတကၠိန့ၣ် ပတထံၣ်ပှၤနီတစဲးလၢၤဘၣ်လၢတၢ်ဒဲးဘးအိၣ်န့ၣ်, ဒီးတကးဒံးဘၣ်တနံၤဒီးတနံၤန့ၣ်နီၤ, ပကလဲၤကျဲကမၣ်ကအိၣ်စ့ၢ်ကီးဒံးနီၤ, လၢအကဲတၢ်ဂံၢ်စၢ်ဘါစၢ်သ့ၣ်တဖၣ်န့ၣ်, ဘၣ်ဆၣ်ကစၢ်ယွၤထံၣ်ဆိပှၤလၢ တၢ်ဒဲးဘးသ့ၣ်တဖၣ်န့ၣ် တအိၣ်လၢနပူၤလၢၤဘၣ်. အခီပညီကစၢ်ယွၤထံၣ်ပှၤလၢပကစၢ်နီၢ်ကီၢ်တခါန့ၣ် လၢပကဲပအိၣ်လၢ spirit တခါန့ၣ်, အအံၤအကဲတၢ်ကစီၣ်လၢအမုာ်ဒီပုၢ်ဝဲၢ်, စီၤကစၢ်ယွၤခရံာ်တဲဘၣ်ဖိမုၣ်လၢအဆါလီၤသးတဂၤန့ၣ်နီၤ, ယၤစ့ၢ်ကီးတဃံနတၢ်ကမၣ်ဘၣ်, ဘၣ်ဆၣ်မၤလဲၣ်တဂ့ၤ, အခီပညီလဲၣ်, အခီပညီလၢ မၢဖိမုၣ်တဂၤန့ၣ် လဲၤတၢ်လၢကစၢ်ယွၤအဂံၢ်ဘါ, မၤအိၣ်မူဒ်လဲၣ်လီၤလဲၣ်တဂ့ၤ, ဃးကဒါဟံၣ်နကျဲတဘိန့ၣ်, အဃိန့ၣ်နီၤ တၢ်ဒဲးဘးဂီၤနာ်က့ဆံးကီးလဲၣ်ဒီပုၢ်ဝဲၢ် လၢပမၤဘၣ်, ပတၢ်ဂံၢ်စၢ်ဘါစၢ်အိၣ်နာ်က့ဆံးအါလဲၣ်လၢပလဲၤ လၢပသ့ၣ်ညါဒၣ်ဝဲတဂၤန့ၣ်, လၢပကဃၢတသ့ၣ်ညါဘၣ်န့ၣ်, တၢ်ကစီၣ်အမုာ်လၢတနံၤညါအံၤနီၤ ကစၢ်ယွၤထံၣ်နၤလၢ တၢ်ဒဲးဘးတအိၣ်လၢနပူၤလၢၤဘၣ်, နမ့ၢ်ပှၤလၢအဂံၢ်ဆူၣ်, နမၤနၢၤအီၤစ့, နမ့ၢ်ပှၤလၢနအိၣ်ဒီးတၢ်ကူၣ်စ့, လၢနဟးဆှဲးအီၤစ့, ခီပညီကစၢ်ယွၤထံၣ်ဆိပှၤကဲ, ဒီးကစၢ်ယွၤထံၣ်နၤလၢအနာ်န့ၢ်နၤစ့ၢ်ကီး လၢတၢ်ဂ့ၢ်ခါအံၤ, အဃိန့ၣ် မံၤခးဆၢဒိၣ် 7 အဆၢဖိ 17 တဲဝဲ, ကစၢ်ယွၤန့ၣ် မ့ၢ်ပှၤလၢအိၣ်ဒီးတၢ်စူၢ်ကညီၤသးကညီၤဒိၣ်မး, ဒီးဃ့န့ၢ်က့ၤပတၢ်ဒဲးဘးသ့ၣ်တဖၣ် တၢ်ဟ့ၣ်ဝဲလၢပီၣ်လဲၣ်ခံဒါလၢယီၢ်ယီၢ်န့ၣ်, အခီပညီကစၢ်ယွၤန့ၣ် တတိၢ်န့ၢ်ပတၢ်ဒဲးဘးနီတစဲးလၢၤဘၣ်, ဒီးတတိၢ်န့ၢ်ဘၣ်တကးဒံးဘၣ်, အထံၣ်ပှၤန့ၣ် အထံၣ်ပှၤလၢ ပမ့ၢ်ပှၤအစီဆှံ, ပမ့ၢ်ပှၤအတီအလိၤ, အ့းဖ့းစူး အပူၤစ့ၢ်ကီးနီၤ စီၤပီလူးတဲဝဲ ကစၢ်ယွၤဃုထၢဆိပှၤတချုးလၢကစၢ်ယွၤတဲလၢမူခိၣ်ဟီၣ်ခိၣ်ဒံးဘၣ်. ဒ်သိးပကစီဆှံထီၣ် ဒ်သိးတၢ်စံၣ်စိၤမီၣ်ကျၢ်တအိၣ်ဘၣ်, စီဆှံထီၣ်ခဲအံၤမ့ၢ်ဝဲဒၣ်တၢ်တူၢ်လိာ်ကစၢ်ခရံာ်တခါအံၤ. အဃိန့ၣ် ဆံထၢလၢတၢ်ဂ့ၢ်တခါအံၤ ဒီပုၢ်ဝဲၢ် လၢနမ့ၢ်ပှၤဒ်အံၤ အခီပညီန့ၣ် ဃံန့ၣ် ကစၢ်ယွၤအဂံၢ်အဘါလီၤ. တုၤလၢပမ့ၢ်ဃံန့ၢ်ဒ်အံၤထီဘိထီဘိလီၤနီၤ, ပမ့ၢ်ဃံန့ၢ်ကစၢ်ယွၤအဘျုးအဖှိၣ်တနံၤဒီးတနံၤဒ်လီၤနီၤ, ပတၢ်လဲၤနီၤ ဒီပုၢ်ဝဲၢ် တၢ်ကမၤသးခံမံၤဖးဒိၣ် လၢပတၢ်အိၣ်မူပူၤ တၢ်ဆီတလဲသးဖးဒိၣ်ညါနီၤ. ခီပညီတုၤလၢပမ့ၢ်ဃံန့ၢ် ဃံန့ၢ်ဒ်လီၤနီၤ, ပကထံၣ်အစၢ်ကပၢၢ်ထီၣ်နီၤ. ပမ့ၢ်ပှၤအတီအလိၤခါန့ၣ် အစၢ်န့ၣ်ကပၢၢ်ထီၣ်လီၤ. တမ့ၢ်လၢယကဲပှၤအတီအလိၤလံ ပတမၤတၢ်နီတမံၤနီၤ တခါန့ၣ် အကမၣ်, အကမၣ်ဒီးတၢ်အိၣ်သး, ဘၣ်ဆၣ်ပမ့ၢ်တဲ ပကဲပှၤအတီအလိၤလံန့ၣ် အစၢ်ကဘၣ်ပၢၢ်ထီၣ်စ့ၢ်ကီး. ပမ့ၢ်အိၣ်လၢတၢ်ဘျုးတၢ်ဖှိၣ်ပူၤနီၢ်နီၢ်နီၤ, ဒ်သိးပတဲ ဒ်လဲၣ်ဒ်လဲၣ်န့ၣ် ပကဘၣ်အဲၣ်ကစၢ်ယွၤလဲၣ်. ပအိၣ်နာ်က့တၢ်ဘျုးတၢ်ဖှိၣ်ပူၤနာ်က့န့ၣ် ဘၣ်ဆၣ်တၢ်နီၢ်ကီၢ်န့ၣ် နမ့ၢ်အိၣ်လၢတၢ်ဘျုးတၢ်ဖှိၣ်ပူၤတခါအံၤန့ၣ် အစၢ်ဟဲထီၣ်လီၤလၢနအဲၣ်ကစၢ်ယွၤ လၢနစူၢ်ကိၢ်သးဝးဒီးကစၢ်ယွၤတခါအံၤ. ဖံလံးပံးအဆၢဒိၣ် 1 အဆၢဖိ 11 နီၤ တဲဝဲ မ်ပလၢပှဲၤဒီးတၢ်တီတၢ်လိၤအသူအစၢ်သ့ၣ်တဖၣ်န့ၣ် မ်ပလၢပှဲၤ ဒ်သိးပကလၢပှဲၤသ့န့ၣ်နီၤ စီၤတဲန့ၣ် ဃံန့ၢ်ယွၤအဘျုးအဖှိၣ်ခဲအံၤတနံၤဒီးတနံၤ ဃံန့ၢ်ထီဘိဒီပုၢ်ဝဲၢ်, နအိၣ်နာ်က့လၢနတၢ်မၤအပူၤ နအိၣ်နာ်က့လၢနဟံၣ်မ့ၢ်ဂ့ၤနီၤ, နကဆၢဂ့ၤနာ်က့တၢ်ဒ်လဲၣ်နာ်က့န့ၣ်နီၤ တၢ်လၢယတဲဘၣ်ဃးဒီးဃံန့ၢ်ယွၤအဘျုးအဖှိၣ်တခါအံၤ ဃံန့ၢ်ယွၤတၢ်တီတၢ်လိၤတခါအံၤန့ၣ် ဃံန့ၢ်ကိးမုၢ်နံၤဒဲး, တနံၤဒီးတနံၤ လဲၤတနံၤတနံၤ တုၤလၢနမ့ၢ်လဲၤဒ်လီၤန့ၣ် နကထံၣ်တၢ်ဆီတလဲသးတၢ်တထံၣ်န့ၣ်နီၤ ဒီပုၢ်ဝဲၢ်, တၢ်တထံၣ်န့ၣ် နတၢ်ဘူးဒီးကစၢ်ယွၤအအိၣ်, ဘူးဒီးကစၢ်ယွၤအအိၣ်နီၤ, နသးဒူလၢနရဲဃီဒီးကစၢ်ယွၤစ့ထီဘိလီၤ. နအိၣ်နာ်က့ဖဲလဲၣ် နလဲၤအိၣ်ကစၢ်ယွၤစ့ထီဘိ, နတဲလီၤဒီးကစၢ်ယွၤစ့ထီဘိ, နတၢ်စူၢ်ဒူသးဒူအိၣ်နီၤ. ပတဲဒီးကွၢ်ဒိ နမ့ၢ်ထံၣ်လၢသးလၢနကဲပှၤတလၢပှဲၤဒံးဘၣ်န့ၣ် နကလဲၤဃီအိၣ်လၢကစၢ်ယွၤန့ၣ် တၢ်စူၢ်ဒူသးဒူခါန့ၣ် အစၢ်ဒီပုၢ်ဝဲၢ်, ယလဲၤခီဖျိဘၣ်စ့ၢ်ကီးနီၤ လၢပကွံာ် ကလဲၤထုကဖၣ်ဒီး ပလၢသးတလၢပှဲၤဒံးနီၤ လဲၤအိၣ်တပဘူးလဲၣ်. ဘၣ်ဆၣ်နမ့ၢ်ထံၣ်လၢသးလၢယၤတဂၤ ကစၢ်ယွၤဖးတီဖးလိယၤလံနီၤ နဆံထၢၣ်တဆီယတဲဃီတခါတခါ ကစၢ်ယွၤထံၣ်နၤဒ်လဲၣ်န့ၣ် ပှၤနလဲၤဃီန့ၣ် ပှဲၤဒီးကစၢ်ယွၤလၤကပီၤနီၤ နမဲာ်ချံန့ၣ်ကျိာ်ထီၣ် နမဲာ်ဆှးန့ၣ်နံထီၣ် နစံးထီၣ်ပတြၢၤကစၢ်ယွၤလၢတၢ်စူၢ်ခုသးခု. အအံၤနီၤ အိၣ်ဒီးစိကမီၤဒီပုၢ်ဝဲၢ်, ဟါလ့လူယၤ. ပကွၢ်က့ၤနီၤ တၢ်စူၢ်ဒူသးဒူကပၢၢ်ထီၣ်ဝဲ, ဒ်သိးပတဲန့ၣ် ဒ်သိးပကၠီနံၣ်စၢ်ဖးလံာ်စီဆှံလၢမဟါတစိၤတယုၢ်နီၤ တဲဝဲ ပကဘၣ် ပကဲစပံးမုၢ်အဒ့ ပကဘၣ်စဲဘူးဒီးထူၣ် ဒီးပထံၣ်အစၢ်ထီၣ် တၢ်တခါအံၤကစၢ်ခရံာ်တဲဘၣ်ပှၤ တၢ်စဲဘူးခါအံၤ ဒ်သိးပကစဲဘူးစ့န့ၣ် ဒ်သိးတဲန့ၣ် ပဃံန့ၢ်ယွၤအဘျုးအဖှိၣ်တခါအံၤ နီၢ်နီၢ်န့ၣ် ပတၢ်စဲဘူးခါန့ၣ် အဟဲထီၣ်ဝဲ automatic ဒီပုၢ်ဝဲၢ်, ဒ်သိးပတဲဆီအီၣ်အိၣ်န့ၣ် ဆီဖါအီၣ်အိၣ်ကဲယီၤ ကိးကရၢကိးနစူၢ်လိၤ တလိၣ်စူၢ်လိၤဘၣ် အဒိၣ်ထီၣ်အီၣ်အိၣ်လီၤ. န့ၣ်န့ၣ်စ့ၢ်ကီးက့ၤနီၤ မ့ၢ်အိၣ်လၢတၢ်ဘျုးတၢ်ဖှိၣ်ပူၤန့ၣ်နီၤ automatic န့ၣ် အဟဲထီၣ်စ့ၢ်ကီး လၢနတၢ်အဲၣ်ဒိးဘူးဒီးကစၢ်ယွၤ နတၢ်အဲၣ်ဒိးရ့ဒီးကစၢ်ယွၤ. ဟါလ့လူယၤ. ဧ့ၤဘြံၤအဆၢဒိၣ် 4 အဆၢဖိ 16 တဲဝဲဒ်လဲၣ်နီၤ မ်ပအိၣ်ဒီးတၢ်စူၢ်ဒူသးဒူ လၢလဲၤဃီၤနုာ်ဆူကစၢ်ယွၤအအိၣ် ဃံန့ၢ်တၢ်ဘျုးတၢ်ဖှိၣ်တခါအံၤနီၤ ခီဖျိလၢကစၢ်ယွၤန့ၣ် လၢပှဲၤဒီးတၢ်ဘျုးတၢ်ဖှိၣ် အအံၤဒီပုၢ်ဝဲၢ် တၢ်တခါအံၤန့ၣ်နီၤ စၢၤလၢကအိၣ်ဒ်န့ၣ် ဒ်သိးန့ၣ် ဃံန့ၢ်ဆိကစၢ်ယွၤအဘျုးအဖှိၣ်တခါအံၤ လၢတၢ်တီတၢ်လိၤခါအံၤ နဃံန့ၢ်ဝံၤ နကထံၣ်နတၢ်လဲၤဒီးကစၢ်ယွၤအအိၣ်လီၤ. အါဘျီန့ၣ်နီၤ ယအဲၣ်ဒိးရ့ဒီးကစၢ်ယွၤ ဒ်သိးပတဲန့ၣ် ဘူးထီၣ်နံၣ်ထီၣ်စီလံနီၤ လၢပကွံာ် ဘူးထီၣ်နံၣ်ထီၣ်စီလံ ကမၤက့ၤသးလၢအစီနီၤ တၢ်ရ့လိာ်သးဒီးကစၢ်ယွၤမ့ၢ်ဂ့ၤ တၢ်အဲၣ်ဒီပုၢ်ဝဲၢ်မ့ၢ်ဂ့ၤ ဖးသးမူနီၤလဲၣ်နီၤ န့ၣ်က့ န့ၣ်လၢတလါခံလါယန့ၣ်ယနီၤ ဘၣ်ဆၣ် လီၤကယၤဒီး ဘၣ်ဆၣ်နီၤ ခီဖျိလဲၣ် ခီဖျိလၢကဲကစၢ်ဂံၢ်ဘါဒီး ပမ့ၢ်ဆံးထၢၣ်လၢကစၢ်ယွၤဂံၢ်ဘါတခါအံၤနီၤ ပဃံန့ၢ်ကစၢ်ယွၤတၢ်တီလီၤတခါန့ၣ် အကလဲၤဝဲ မ့ၢ်တဲလၢန့ၣ် အလဲၤဝဲလီၤနီၤ fourchette နီၤ နီၢ်ဝဲတဲဝဲ လဲၤဝဲတဃုတဃုတဃုလီၤ. အံၤနီၤ တၢ်တခါလၢအအိၣ်ဒီးစိကမီၤဒိၣ်မး တၢ်ဆီတလဲကဲထီၣ်သးလၢနတၢ်ဘူးဒီးကစၢ်ယွၤအအိၣ် တုၤလၢနမ့ၢ်ဘူးဒီးကစၢ်ယွၤအအိၣ်လီၤန့ၣ် ဒီပုၢ်ဝဲၢ် တလိၣ်တဲလၢၤဘၣ် နဒူၣ်ဖိထၢဖိမ့ၢ်ဂ့ၤ နတၢ်ဖံးတၢ်မၤမ့ၢ်ဂ့ၤ တၢ်လၢနလိၣ်ဘၣ်မ့ၢ်ဂ့ၤနီၤ အကပၢၢ်ထီၣ်ဝဲတဆီတဆီ ခီဖျိလၢ the princess နီၤ တုၤလၢနဘူးဒီးကစၢ်ယွၤအအိၣ်လီၤန့ၣ် ကစၢ်ယွၤအိၣ်ဖဲန့ၣ်မး တၢ်ဆိၣ်ဂ့ၤအိၣ်ဖဲန့ၣ်လီၤ. တၢ်ဆိၣ်ဂ့ၤန့ၣ်အိၣ်လၢပပူၤလံ ဘၣ်ဆၣ်လၢပကထံၣ်ချုးမဲာ်န့ၣ် အဒိးသန့ၤသးလၢပတၢ်လဲၤတနံၤဒီးတနံၤယဲနီၤ လၢပတၢ်ဆီၣ်လီၤသးလၢကစၢ်ယွၤအပူၤ ဘူးဒီးကစၢ်ယွၤ အအံၤနီၤ တၢ်တီတၢ်လိၤ အခီပညီစ့ၢ်ကီးနီၤ လၢတၢ်ဘူးဒီးကစၢ်ယွၤ ပကွၢ်က့ၤနီၤ အံၣ်စီၤဒၣ်အစီၤတဲ ဖဲတမၤတၢ်ဒဲးဘးဒံးဘၣ်န့ၣ် လၢဆံးထၢၣ်လၢကစၢ်ယွၤမဲာ်ညါ တဲဒီးကစၢ်ယွၤနီၤ ကစၢ်ယွၤတဲဒီး ဘၣ်ဆၣ်မၤတၢ်ဒဲးဘးဝံၤန့ၣ်နီၤ တဲဒီးကစၢ်ယွၤတဘူးစ့ၢ်ခီဆူၣ်ဒီး လၢပှၤဝံၤန့ၣ် ခီဖျိလဲၣ် ခီဖျိလၢတၢ်တီတၢ်လိၤခါန့ၣ် တအိၣ်ဘူးဒီးလၢၤနီၤ ဘူးဒီးကစၢ်ယွၤတဘူးလၢၤဘၣ် ဘၣ်ဆၣ်ဖဲတၢ်တီတၢ်လိၤခါန့ၣ်အိၣ်ဒီးန့ၣ် အဝဲတဲဒီးကစၢ်ယွၤဘူး အဃိန့ၣ် ကဲတၢ်ဘျုးတၢ်ဖှိၣ်နီၤ ကစၢ်ခရံာ်ဟဲဆိၣ်ခိၣ်ခံက့ၤဝဲ ပဒိးန့ၢ်ဘၣ်ပအိၣ်ဖဲခဲလၢာ်ခဲဆ့န့ၣ် ပမ့ၢ်ပှၤအတီအလိၤနီၤ ပဆံးထၢၣ်လၢကစၢ်ယွၤအမဲာ်ညါဘူး ပရ့ဒီးကစၢ်ယွၤဘူးဘူး ကစၢ်ယွၤအဲၣ်ဒိးမ့ၢ်ပရ့ဒီးဘူးဘူးတံၢ်တံၢ်လီၤ ဒီပုၢ်ဝဲၢ် တကိးပှၤလၢကုၢ်လၢၤဘၣ် ကိးပှၤလၢသကိးဒံးနီၤ အကိးကွဲလၢဖိက့ၤ ကိးကွဲလၢအကျါန့ၣ် ကိးဝဲစကိး လၢကနၣ်မူရၢနီၤ တခါတခါန့ၣ် bro နီၤ, မ့ၢ်တဲလၢပကျိာ်န့ၣ် bro ခီပညီကဲတၢ်တခါလၢဘူးဘူးတံၢ်တံၢ်နီၤ တၢ်ခိၣ်ဆူၣ်န့ၣ်နီၤ တတိၢ်လၢၤဘၣ် မ့ၢ်တခါန့ၣ် ဘူးဘူးတံၢ်တံၢ် အအံၤနီၤ ကဲတၢ်တခါလၢတၢ်ဆီတလဲခါကအိၣ်ဝဲလီၤနီၤ. ပမ့ၢ်ဃ့န့ၢ်ကစၢ်ယွၤအဘျုးအဖှိၣ်လၢမ့ၢ်ဒၣ်တၢ်တီတလိၤခါ ဒီးခံထံၣ်တထံၣ်န့ၣ်နီၤ လၢကတၢၢ်တထံၣ်နီၤ လၢကတၢၢ်လီၤ. တၢ်ဆီတလဲကအိၣ်ထီၣ်စ့ၢ်ကီးနီၤ လၢပမ့ၢ်အိၣ်ဒီးသးနီၤ ယိၤကလၢစံးစၢ်မနုၤန့ၣ် တၢ်ဆံးမံဆိကမိၣ်နီၤ ထီဘိထီဘိတၢ်နာ်အဂံၢ်ခီၣ်ထံး လၢပမ့ၢ်ပှၤအတီအလိၤနီၤ ကဆီတလဲပှၤလၢ ကဆီတလဲဟ့ၣ်ပှၤလၢနီၤ ပကထံၣ်တၢ်မၤနၢၤနီၤ တၢ်မၤနၢၤခဲလၢာ်မ့ၢ်ယတၢ် ယပာ်ဟ့ၣ်ယတၢ်မၤနၢၤ မ့ၢ်တၢ်အၢၣ်လီၤလၢယဂီၢ် ယပာ်လၢကၠီဖံစၢ်ကၠိနီၤ အံၤ တၢ်မၤနၢၤတခါအံၤပာ်ဟ့ၣ်လီၤပှၤလံ အဟ့ၣ်လီၤပှၤလံ ဘၣ်ဆၣ်ဘၣ်မနုၤပတထံၣ်ဘၣ်ဒ်လဲၣ် တနံၤတနံၤန့ၣ်နီၤ ပထံၣ်တလၢာ်ဘၣ်ဒ်လဲၣ် ဘၣ်ဆၣ်နီၤ လံာ်စီဆှံပကထံၣ်လၢာ်န့ၣ် က့ခိၣ်ခံကစီၣ်မခီန့ၣ် ပဃ့န့ၢ်ကစၢ်ယွၤအဘျုးအဖှိၣ်တခါအံၤနီၤ တုၤလၢပဃ့န့ၢ်လီၤန့ၣ်နီၤ ပဒိးန့ၢ်ဘၣ်က့ၤနီၤ တၢ်ဘူးဘူး ပဘူးဒီးကစၢ်ယွၤဘူး တုၤလၢပဘူးဒီးကစၢ်ယွၤဘူးလီၤန့ၣ် တၢ်မၤနၢၤတပတီၢ်ဒီးတပတီၢ်ပထံၣ်ချုးမဲာ်စ့ၢ်ကီး တၢ်အိၣ်ဆူၣ်အိၣ်ချ့ကျဲကျိမ့ၢ်ဂ့ၤနီၤ တၢ်တမုာ်တဂ့ၤလၢဒူၣ်ဖိထၢဖိမ့ၢ်အိၣ်န့ၣ် နကထံၣ်ချုးမဲာ်စ့ၢ်ကီးလၢတၢ်မုာ်ထီၣ်ဝဲ တၢ်တဘၣ်လီၢ်ဘၣ်စးတကျိကျိမ့ၢ်ဂ့ၤနီၤ လၢတၢ်ကီတၢ်ခဲတခါခါမ့ၢ် နကထံၣ်က့ၤတၢ်ဘျ့ဘျ့ဆှီဆှီအိၣ်ထီၣ်ဝဲ ပှၤအံၤပကိးလၢတၢ်မၤနၢၤ ရိမ့ၤအဆၢဒိၣ် 5 အဆၢဖိ 17 တဲဝဲ အါနံၣ်ဟံၣ်ဒိၣ်နံၣ်ဟံၣ်န့ၣ်န့ၣ်နီၤ ကစၢ်ယွၤအတၢ်စူၢ်ကညီၤသးကညီၤလၢအလၢပှဲၤတခါ အဟ့ၣ်ပှၤ လၢအမ့ၢ်ဒၣ်တၢ်တီတၢ်လိၤ ဒီးပှၤတီလိၤန့ၣ် အိၣ်မူဒီးပၢတၢ်ပြးတၢ်တဲဝဲ တၢ်လၢနပၢတၢ်ပြးတၢ်န့ၣ် နကဘၣ်အိၣ်ဒီးဂံၢ်ဘါတဘၣ်ဝဲ အဃိန့ၣ် ခံနံၣ်အံၤန့ၣ်နီၤ ကစၢ်ယွၤဟ့ၣ်ပှၤလံနီၤ လၢပကန့ၢ်ပပၢတၢ်ပြးတၢ် ခီပညီဒ်လဲၣ် ခီပညီလၢပအိၣ်ဒီးတၢ်မၤနၢၤ ခီဖျိလဲၣ် ခီဖျိလၢပအိၣ်ဒီးပဂံၢ်ပဘါ အလၢအမ့ၢ်ဒၣ်ကစၢ်ခရံာ်အဂံၢ်အဘါတခါအံၤ အအံၤနီၤ တၢ်ဆီတလဲကအိၣ်ထီၣ်ဝဲလီၤ. ပကထံၣ်တၢ်လီၤဆီထီၣ် လံာ်စီဆှံကဟဲနီၣ်ဝဲလၢညါ စီစီလၢညါန့ၣ် စီတဲန့ၣ် ဟဲခီၣ်ချ့ခံဘ့ၣ် ဆ့ကၤခံဘ့ၣ်ကန့ၣ်လီၤ. ဘၣ်ဆၣ်တပတီၢ်ဒီးတပတီၢ်နီၤ ကစၢ်ယွၤစိာ်လီၤယၤလၢတၢ်ဂ့ၢ်တခါအံၤ ထံထၢလၢပကဲပှၤတီလိၤ ဃ့န့ၢ်ကစၢ်ခရံာ်အဘျုးအဖှိၣ်တခါအံၤ ဒီးယထံၣ်တၢ်လီၤဆီထီၣ်လၢတၢ်ခဲလၢာ်နီၤ တၢ်အိၣ်ဆူၣ်အိၣ်ချ့ကျဲကျိမ့ၢ်ဂ့ၤ တၢ်လိၣ်တၢ်လဲၢ်မ့ၢ်ဂ့ၤ လၢဟံၣ်လၢဃီမ့ၢ်ဂ့ၤ လၢဒူၣ်ဖိထၢဖိမ့ၢ်ဂ့ၤ တကးဒံးဘၣ် တၢ်ဖံးတၢ်မၤလၢကစၢ်ယွၤတၢ်ဖံးတၢ်မၤမ့ၢ်ဂ့ၤ လီၤဆီထီၣ်လီၤဆီထီၣ် ဂ့ၤထီၣ်ဆူးထီၣ်စၢ်ထီၣ်ဝဲအါထီၣ် အအံၤမ့ၢ်ဒၣ်ကစၢ်ယွၤအဂံၢ်အဘါခဲလၢာ်ခဲဆ့ မ့ၢ်ဒၣ်ကစၢ်ယွၤတၢ်ဂ့ၤခဲလၢာ်ခဲဆ့လီၤနီၤ မ့ၢ်ဒၣ်ကစၢ်ယွၤအစိကမီၤခဲလၢာ်ခဲဆ့ အဃိန့ၣ် ပထံၣ်တၢ်မၤနၢၤ ပကိးလၢတၢ်မၤနၢၤ ဟါလ့လူယၤ အဃိန့ၣ် ဒီပုၢ်ဝဲၢ် ပကွၢ်က့ၤ စ့ခရံယၤ ဆၢဒိၣ် 4 အဆၢဖိ 6 နီၤ တဲဝဲ တမ့ၢ်လၢပဂံၢ်ပဘါဘၣ် တမ့ၢ်လၢပစိကမီၤဘၣ် မ့မ့ၢ်တခီမ့ၢ်ဒၣ်ကစၢ်ယွၤစီဆှံစိကမီၤ အဃိန့ၣ်နီၤ ယွၤစီဆှံအစိကမီၤတခါအံၤ အကဲတၢ်မနုၤလဲၣ် မ့ၢ်ဒၣ်တၢ်ဘျုးတၢ်ဖှိၣ်ခါအံၤစ့ၢ်ကီးနီၤ ကစၢ်ခရံာ် ယွၤစီဆှံတၢ်ဘျုးတၢ်ဖှိၣ် ပထုးဖးတသ့ဘၣ် အမ့ၢ်ဒၣ်တၢ်တမံၤဃီ ဒီးလၢအကတၢၢ်လံာ်စီဆှံနီၤ 2 ကရံၣ်သူး အဆၢဒိၣ် 3 ဆၢဖိ 18 တဲဝဲ တၢ်ကံးညာ်ဘျါတဒၢ ပမဲာ်ချံတအိၣ်လၢၤဘၣ်နီၤ တၢ်ကံးညာ်ဘျါတဒၢမဲာ်ချံခါအံၤကဲတၢ်မနုၤလဲၣ် ကဲတၢ်စိတၢ်ကမီၤ အကဲပကစၢ်ဂံၢ်ဘါနီၤ အတအိၣ်လၢပမဲာ်ချံပူၤလၢၤဘၣ် ဒီပုၢ်ဝဲၢ် အၤမ့ၣ် တအိၣ်လၢၤဘၣ်နီၤ တဲဝဲဆူမဲာ်ညါတဲဝဲ တၢ်ကံးညာ်ဘျါတဒၢတအိၣ်လၢၤဘၣ် ဒီးပကွၢ်ထီၣ်ဆူကစၢ်ယွၤနီၤ ပကွၢ်ထီၣ်ဆူကစၢ်ယွၤအခီပညီဒ်လဲၣ် အခီပညီနီၤ ဖဲပစူၢ်က့ၤနာ်က့ၤကစၢ်ခရံာ်န့ၣ် ပကွၢ်ထီၣ်ဆူကစၢ်ခရံာ်လီၤနီၤ ပတကွၢ်ထီၣ်လၢပကစၢ်အတၢ်ဂ့ၤလၢၤဘၣ် လံာ်စီဆှံတဲန့ၣ် ပကွၢ်လၢကစၢ်ခရံာ်အတၢ်ဂ့ၤ ပကွၢ်လၢကစၢ်ခရံာ်အတၢ်မၤအံၤပှၤတၢ်လၢပဂီၢ်အခါန့ၣ် ပဃ့န့ၢ်တခါန့ၣ် ဒီးတဲဝဲ ပကထံၣ်အလၤကပီၤဆူအလၤကပီၤနီၤ glory to glory အခီပညီလဲၣ် အခီပညီန့ၣ်နီၤ တၢ်လၤကပီၤတခါန့ၣ် အကဲတၢ်မနုၤလဲၣ် အကဲကစၢ်ခရံာ်အတၢ်မၤဝံၤ ကစၢ်ခရံာ်အဘျုးအဖှိၣ်ခဲလၢာ် ဒီပုၢ်ဝဲၢ် စီၤပတဲပထံၣ်တၢ်အိၣ်ဆူၣ်အိၣ်ချ့မ့ၢ်ဂ့ၤ ပထံၣ်တၢ်အီၣ်ကုၢ်အီၣ်ပှဲၤမ့ၢ်ဂ့ၤ လၢပဒူၣ်ဖိထၢဖိ ဒီးပထံၣ်တၢ်ဆူးထီၣ်စၢ်ထီၣ်မ့ၢ်ဂ့ၤ အံၤကစၢ်ယွၤဒိးန့ၢ်ဘၣ်တၢ်လၤကပီၤ အလၤကပီၤဆူအလၤကပီၤ ဟါလ့လူယၤ မ်ကစၢ်ယွၤကလုၢ်ကထါလၢတဟါညါအံၤ မဲထီၣ်ဆူးထီၣ်စၢ်ထီၣ်ဝဲလၢပတၢ်အိၣ်မူပူၤ ပကလဲၤတၢ်လၢယွၤအဘျုးအဖှိၣ်နီၤ ပကဒိၣ်ထီၣ်ထီထီၣ်လၢယွၤအဘျုးအဖှိၣ် ဒ်သိးကစၢ်ယွၤလံာ်ထါဝဲ မ်ပဒိၣ်ထီၣ်လၢယွၤအဘျုးအဖှိၣ် ဒီးခရံာ်အတၢ်စံၣ်ညီၣ်သ့ၣ်တဖၣ် မ်ပဒီပုၢ်ဝဲၢ်ကိးနီၢ်ဂၤဒဲး ပာ်ဃုာ်နီၢ်ကစၢ်စ့ၢ်ကီး ပကဒိၣ်ထီၣ်ထီထီၣ်ဝဲ ဒီးကစၢ်ခရံာ်အတၢ်တိာ်တၢ်အဲၣ်ဒိးဒ်လဲၣ် မ်အလဲၤထီၣ်ပှဲၤထီၣ်ဝဲလၢပတၢ်အိၣ်မူပူၤ ပကလဲၤတၢ်လၢကစၢ်ယွၤဂံၢ်ဘါ ပကဖုစ့ၢ်ကီး ပကနံၤ ပကသးခု ခီဖျိလၢယွၤဂံၢ်ဘါအိၣ်ဒီးပှၤ ခီဖျိလၢပဃ့န့ၢ်ယွၤအဘျုးအဖှိၣ် အိ ဟါလ့လူယၤ တၢ်ဘျုးဒိၣ်မးပၢ်ကစၢ်ယွၤ လၢနကလုၢ်ကထါလၢတဟါညါအံၤ အိ တၢ်ဘျုးဒိၣ်မးပၢ်ကစၢ်ယွၤလၢတၢ်ခဲလၢာ် တၢ်ဘျုးဒိၣ်မးလၢဒီပုၢ်ဝဲၢ် အိးထီၣ်သးကနၣ် တၢ်ဘျုးဒိၣ်မးလၢနမၤတၢ်လၢအပူၤပၢ်ကစၢ်ယွၤ ဒီးပကထံၣ်တၢ်လီၤဆီထီၣ် ပကနၢ်ဟူတၢ်အုၣ်သးလၢပတၢ်လဲၤလၢနဘျုးနဖှိၣ်တခါဒိၣ်ထီၣ်အါထီၣ် နကဒိးန့ၢ်ဘၣ်တၢ်လၤကပီၤလၢပတၢ်အိၣ်မူပူၤ တနံၤဒီးတနံၤပၢ်ကစၢ်ယွၤ စိာ်လိာ်ပှၤ ပၢဆှၢက့ၤပှၤ လၢနကျဲနကျိၤခဲလၢာ်န့ၣ်တက့ၢ် ပၢ်ကစၢ် ပစံးဘျုးက့ၤနၤ, ပယူာ်ထီၣ်ထီက့ၤနၤခဲလၢာ် လၢယ့ၣ်ၡူးခရံာ်မံၤန့ၣ်လီၤ. အၤမ့ၣ်. တၢ်ဘျုး.